ဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အမါ ပတၢ်လဲၤဆူညါ ပှၤလၢကဟံးပစုန့ၣ်ဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယွၤယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. ပတအိၣ်မူဘၣ် လံာ်လၢအကတိၤကလာ်ဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အမါ ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယွၤယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ တသ့ဒီးယၤ ကအိၣ်အါမံၤဘၣ်ဆၣ် တၢ်တသ့ဒီးနၤတအိၣ်ဘၣ် လဲၤတၢ်ဒီးယၤ ယမုၢ်နံၤခါဆူညါ ကမ့ၢ်တၢ်လၢပှဲၤ ဟံးဃာ်ယစုကျၢၤကျၢၤ ယွၤယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးပကဆၢဂ့ၤဆၢဝါသကိးလိာ်ပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ် ဂီၤလၢအဂ့ၤ နံၤလၢအဂ့ၤ ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးပချုးန့ၢ်ဘၣ်စ့ၢ်ကီး နွံပာ်ဖီတၢ်ဘူၣ်တၢ်ဘါဒ်အသိးန့ၣ် စံးဘျုးဘၣ်ကစၢ်ဒိၣ်နီၢ်မးလီၤ. အခဲအံၤ ပကစးထီၣ်သကိးပတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိး ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤ ဒီးကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ဃ့ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်နမးလီၤ. နအဲၣ်ဘၣ်ပှၤစးထီၣ်လၢဂီၤပတုၤလၢခဲအံၤဆၢကတီၢ်, နအိၣ်လၢ်ဘၣ်ဒီးပှၤ, ဒီးတကးဒံးဘၣ်ဖဲဘူၣ်သကိးဘါသကိးဘၣ်တၢ်လၢနွံဖးဖီတၢ်ဘူၣ်တၢ်ဘါဒ်အံၤအသိးဒီး, စံးဘျုးဘၣ်ကစၢ်ဒိၣ်မးလီၤ. တၢ်ကီတၢ်ခဲတၢ်ကိၢ်တၢ်ဂီၤ မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကစၢ်ယွၤအဲၣ်ဘၣ်ပှၤ ဆိၣ်ဂ့ၤဘၣ်အဃိသတးဒီး တၢ်ဘျုးဒိၣ်နမးလီၤ. ဒီးပတၢ်ဘူၣ်တၢ်ဘါတဘျီညါအံၤန့ၣ် ကစၢ်ယွၤဧၢ, ပအးလီၤသးလၢနစုပူၤလီၤ. ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒီးသရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမ့ၢ် ဖီၣ်န့ၢ်ပှၤစဲသ့ၣ်တဖၣ်မ့ၢ်ဂ့ၤ, line connection တၢ်ခဲလၢာ်ခဲဆ့ ကျဲၤသးဘၣ်ဘျီးဘၣ်ဒါကသ့အီၤ ပၢ်ဧၢ, ပအးလီၤသးလၢနစုပူၤ, ဒ်န့ၣ်အသိးပဒီပုၢ်ဒီဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢ live မ့ၢ်ဂ့ၤ, ဒီး Zoom သ့ၣ်တဖၣ်မ့ၢ် YouTube မ့ၢ်ဂ့ၤ, ဒီးတၢ်လီၢ်ကိးပူၤဒဲးသ့ၣ်တဖၣ်မ့ၢ် ကစၢ်ဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်နတက့ၢ်. နဒိၣ်အါလီၤပဝဲ ပဒီပုၢ်ဝဲၢ်လၢယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး ဟဲသူၣ်ဖှံသးလၢသရိာ်စိမိၤပူၤ ကိးဒံကိးနီၢ်ဂၤဒဲး စးထီၣ်လၢအဒိၣ်ပတုၤလၢအဆံး ကစၢ်ဧၢ, အံးထွဲကွၢ်ထွဲဘၣ်န့ၣ်တက့ၢ်. ပၢ်ဧၢ, ပတၢ်ဘူၣ်တၢ်ဘါတဘျီညါအံၤ ပအးလီၤသးနစုပူၤလီၤ. ဟဲလၢအအိၣ်ဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤအပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီန့ၣ် 288, ထါအသီ 288, ဆူတၢ်လ့ပစီ ဟ့ၣ်သါတဂ့ၤ အိၣ်ဝဲဒၣ်သၢဆၢ ပမ့ၢ်ထံၣ် ပကသးဝံၣ်ကိးဆၢဒၢန့ၣ်တက့ၢ်. စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးမ့ၢ်ဂ့ၤ, ဒီးပုၢ်ဒ့မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်အဆၢကတီၢ်န့ၣ်လီၤ. သရၣ်မုၣ်လၢ ဟ့ၣ်ခီဟ့ၣ်နီၤပှၤတၢ်ကစီၣ်ဃုထၢပာ်ဝဲဒၣ်လံာ်စီဆှံခံတီၤ, ဖျါဖဲရိမ့ၤအဆၢဒိၣ် 5, တၢတတီၤန့ၣ် ဖျါဖဲရိမ့ၤအဆၢဒိၣ် 5 အဆၢဖိ 8, ရိမ့ၤအဆၢဒိၣ် 5 အဆၢဖိ 8. မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ခရံာ်ဒိၣ်သံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ဒီးခံတီၤတတီၤန့ၣ် ဖျါဖဲရိမ့ၤအဆၢဒိၣ် 8 အဆၢဖိ 37, ရိမ့ၤအဆၢဒိၣ် 8 အဆၢဖိ 37. မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်လီရၣ်ထူန့ၣ်လီၤ. ပ့ၤလီၤက့ၤတၢ်ဆၢကတီၢ်လၢစုပူၤန့ၣ်လီၤ. ဟါလၢအဂ့ၤ, တၢ်ဘျုး, မုၢ်ဟါနၣ်ရံၣ်အံၤ တၢ်ကူၣ်စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆိၣ်ဂ့ၤဒ်သိးအံၤန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီးဒ်ပှၤလၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤန့ၣ်လီၤ. ဒ်မ့ၢ်ကပှၤပၢၤလီၢ်ဆ့ၣ်နီၤဖးဖျါတ့ၢ်လံလံာ်စီဆှံခံတီၤ, ပနၢ်ဟူတ့ၢ်လံ ပတဖးဖျါလၢၤဘၣ်. ဘၣ်ဃးဒီးလံာ်စီဆှံဖိခံတီၤအံၤ ယအဲၣ်ဒိးပာ်ဖျါထီၣ်ဝဲဒၣ်တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် သးသမူအတၢ်ကွၢ်ဆၢၣ်မဲာ်တဖၣ်, သးသမူအတၢ်ကွၢ်ဆၢၣ်မဲာ်တဖၣ် ပကထံၣ်ဘၣ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝံၤန့ၣ် အဝဲဘၣ်ဃ့ၢ်ဝဲဒၣ်န့ၣ်လီၤ. အမိၢ်အပၢ် အဝဲသ့ၣ်ဘၣ်ဃ့ၢ်ဝဲဒၣ်န့ၣ်လီၤ. ဒ်န့ၣ်အသိးပကထံၣ်ဘၣ်စ့ၢ်ကီး ခ့ခါဆၢကတီၢ်အံၤနီၤ ပှၤဘၣ်ဃ့ၢ်မူဟးဖျိးသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ကစၢ်ခရံာ်သးသမူအတၢ်လဲၤခီဖျိစ့ၢ်ကီး အတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ အဝဲမ့ၢ်ပှၤတဂၤလၢအမၤနၢၤတၢ်သံ, ဒီးဂဲၤဆၢထၢၣ်သမူထီၣ်က့ၤ, ဒီးမ့ၢ်ကစၢ်လၢအုၣ်က့ၤခီၣ်က့ၤပဝဲလၢပှၤလၢအစူၢ်က့ၤနာ်က့ၤပှၤသ့ၣ်တဖၣ်န့ၣ်လီၤ. အဃိသတးဒီး တၢ်နီၤဖးတဘီန့ၣ် ယအဲၣ်ဒိးပာ်လီၤဝဲဒၣ် တၢ်လၢအမၤလီၤသတြူာ်ကွံာ်ပတၢ်အိၣ်မူတဖၣ်, တၢ်လၢအမၤလီၤသတြူာ်ကွံာ်ပတၢ်အိၣ်မူတဖၣ် တၢတဘီန့ၣ် တၢ်ပာ်ထီၣ်ထီပသး, တၢ်ပာ်ထီၣ်ထီပသး, အါတက့ၢ်န့ၣ် ပဝဲသ့ၣ်တဖၣ်န့ၣ် သးဖိတဖျၢၣ်အိၣ်ဝဲဒၣ်လၢပပူၤ, တဘျီဘျီန့ၣ် ခီဖျိလၢပှၤမ့ၢ်တဲဘၣ်ပှၤတစဲးဖိန့ၣ် ပသးန့ၣ် အဲၣ်ဒိးကဖိထီၣ်ဘၣ်နီၤ. ဘၣ်ဆၣ်သနာ်က့ ကစၢ်ခရံာ်မ့ၢ်ပှၤလၢ အဝဲန့ၣ် တပာ်ထီၣ်ထီအသးနီတဘျီဘၣ် လၢအတၢ်သးသမူအတၢ်လဲၤခီဖျိအပူၤန့ၣ် ဘၣ်ဆၣ်ပကထံၣ်ဘၣ်ဖဲဘၤဘူလိၣ်အစီၤပၤ, စီၤပၤနဘူကၤန့စၢ်, အဝဲထံၣ်ဝဲဒၣ်ကစၢ်ယွၤမၤတၢ်လီၤလး, ထံၣ်ဝဲဒၣ်ကစၢ်ယွၤအစိကမီၤလၢလၢပှဲၤပှဲၤန့ၣ်လီၤ. ဘၣ်ဆၣ်သနာ်က့ အဝဲပသ့ၣ်ညါလၢ ခီဖျိလၢအဝဲပာ်ထီၣ်ထီအသးအဃိ, လံာ်စီဆှံစ့ၢ်ကီးတဲဘၣ်ပှၤလၢ ပှၤလၢအပာ်ထီၣ်ထီအသးန့ၣ် ဘၣ်တၢ်ဆီၣ်လီၤအီၤအသိးန့ၣ် ပထံၣ်ဘၣ် ဘၤဘူလိၣ်အစီၤပၤ, စီၤပၤနဘူကၤန့စၢ်, မ့ၢ်စီၤပၤတဂၤသနာ်က့ အဝဲကဲထီၣ်ဆၣ်ဖိကီၢ်ဖိဒီးဘၣ်စံၣ်လီၤအီၣ်ဝဲဒၣ်နီၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးပကထံၣ်ဘၣ်စ့ၢ်ကီး ပထံပကီၢ်ခိၣ်နၢ်သ့ၣ်တဖၣ်နီၤ ခီဖျိ တၢ်ပာ်ထီၣ်ထီသးသ့ၣ်တဖၣ်အိၣ်ဝဲဒၣ်လၢအပူၤအဃိသတးဒီးန့ၣ် ထံဖိကီၢ်ဖိသ့ၣ်တဖၣ်ဘၣ်ဃ့ၢ်မူဟးဖျိးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တၢ်လၢတၢ်ပာ်ထီၣ်ထီသးန့ၣ် ကဲထီၣ်မးတၢ်ကီတၢ်ခဲလၢ ပှၤဂၤအဂီၢ် ဒီးပဂီၢ်စ့ၢ်ကီးန့ၣ်လီၤ. ခံဘီတဘီန့ၣ် တၢ်သးက့ၣ်, တၢ်သးက့ၣ်, တၢ်သူၣ်က့ၣ်သးကါန့ၣ် တဘျီဘျီအိၣ်ဝဲဒၣ်လၢပပူၤသ့ဝဲဒၣ်စ့ၢ်ကီးန့ၣ်လီၤ. မနာလိုစိတ်, ဖဲစီၤပၤအဃးၡဝ့ရိၣ်ပၢတၢ်အဆၢကတီၢ်န့ၣ် စီၤဟၤမၣ်, စီၤဟၤမၣ်အသးက့ၣ်ဝဲဒၣ် နီၢ်အ့စတၢ်အတခွါစီၤမၤတကဲ, အသးက့ၣ်ဝဲဒၣ်အဃိ အဝဲကူၣ်ထီၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ ခီဖျိအဝဲအတၢ်ကူၣ်သ့ၣ်တဖၣ်အံၤ, ခီဖျိအဝဲအသးက့ၣ်အဃိ လၢခံန့ၣ် တၢ်ကူၣ်လၢအအၢသ့ၣ်တဖၣ်က့ၤဘၣ်ဝဲဒၣ်န့ၣ်လီၤ. အဃိသတးတၢ်သူၣ်က့ၣ်သးကါသ့ၣ်တဖၣ်စ့ၢ်ကီး ပတကြၢးပာ်လၢပသးပူၤစ့ၢ်ကီးဘၣ်. သၢဘီတဘီန့ၣ် တၢ်တပၢၤပသး, တၢ်တပၢၤပသး, ထံၣ်ဘၣ်စီၤကၤယံၤဒီးစီၤဟ့းဘ့လး အိၣ်ဒၣ်ဒီပုၢ်ဝဲၢ်ဖိခံဂၤန့ၣ်လီၤ. ဘၣ်ဆၣ်သနာ်က့ခီဖျိ စီၤကၤအံၤ အဝဲတပၢၤအသးအဃိသတးန့ၣ် မၤသံဘၣ်ဝဲအပုၢ်စီၤဟ့းဘ့လးစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်တပၢၤပသးန့ၣ် မဟါကပလဲၤတၢ်ဖျီဒီးသရၣ်ဒိၣ်တဂၤဟ့ၣ်ဂံၢ်ဟ့ၣ်ဘါ ဒီးတဲဝဲဒၣ်တၢ်ဒီမါဝၤခံဂၤအဂ့ၢ်, တၢ်ဒီမါဝၤခံဂၤန့ၣ် အမါန့ၣ်ဖီမ့ၤ, တချုးဖီမ့ၤန့ၣ် အဝဲဒၣ်ဖီဒၣ်ဆီညၣ်ကသူဘဲဘဲ, ဖီဆီညၣ်ကသူတကိဝံၤဒီး ဝံၤမးအဝဲဒိလီၤဒၣ်မ့ၤ, အဝဲဒိလီၤမ့ၤအဆၢကတီၢ်န့ၣ်ဒီး အဝဲအဝၤဟဲက့ၤ, အဝၤဟဲက့ၤဒီးတဲဘၣ်ဒၣ်လၢ နမ့ၤတမံဒံးဧါ, ယဆီလီၤမ့ၤအခဲအံၤလီၤ. အဝၤန့ၣ်အသးဒိၣ်ဘျီဒု နီလီၤကွံာ်ဒၣ်မ့ၤတပၢၤန့ၣ်, နီလီၤကွံာ်မ့ၤတပၢၤန့ၣ်ဘျီဒု အမါနာ်က့ဟံးလီၤဒၣ်ဆီညၣ်ကသူတကပၢၤန့ၣ် လူကွံာ်ဒၣ်ခဲလၢာ်ဒီး, ဖဲန့ၣ်ဘျီဒု အဝၤတဲဒၣ် ဒီး နဖီဆီညၣ်တမ့ၢ်အမ့ၤဘၣ်, နလူကွံာ်မ့ၤလံန့ၣ် မ့ၤမးတအိၣ်လၢၤန့ၣ် ယဲနၤယလူကွံာ်ဆီညၣ်လံ. ခီဖျိတၢ်တပၢၤအသးအဃိ အဝဲသ့ၣ်တအီၣ်ဘၣ်နီတဂၤလၢၤဘၣ်. ဘၣ်ဆၣ်သနာ်က့ နီၢ်ဒီမါဝၤခံဂၤ ယတ့ဆိကမိၣ်ဒီး စိတ်တူကိုယ်တူပေါ့နော်, အဝဲထိၣ်လဲၢ်ဝါမ့ၢ်ဝါဒီးဘၣ်ဝါ, ထိၣ်လဲၢ်သူမ့ၢ်သူဒီးဘၣ်သူလီၤဘၣ်နီၤ. အဃိသတးန့ၣ် တဘျီဘျီန့ၣ် နီၢ်ဒီမါဝၤသ့ၣ်တဖၣ်န့ၣ် တၢ်တပၢၤပသးအဃိသတးဒီးန့ၣ် တဘျီဘျီတၢ်ကဲထီၣ်အသးသ့ဝဲဒၣ်စ့ၢ်ကီးန့ၣ်လီၤ. လၢခံတဘီန့ၣ် လွံၢ်ဘီတဘီန့ၣ် တၢ်လူၤဘၣ်ပသး, တၢ်လူၤဘၣ်ပသး ပကထံၣ်ဘၣ်စီၤပၤဒၤဝံး, စီၤပၤဒၤဝံးအိၣ်ဝဲဒၣ်လၢအနီၢ်ဖီခိၣ်, အိၣ်ဘၣ်အ့အ့စ့စ့လီၤ. အဝဲမုၢ်ဝါလီၤန့ၣ် အဝဲဟးကသုၣ်ကသီလၢအနီၢ်ဖီခိၣ်, ဟးကွၢ်ကီတၢ်အဆၢကတီၢ် လဲၤထံၣ်ဘၣ်ဝဲဒၣ်လၢနီၢ်ဘၤသရှ့ဘၤလုၢ်ထံ, နီၢ်ဘၤသရှ့ဘၤလုၢ်ထံဒီး ခီဖျိအဝဲတပၢၤအသးဘၣ်, ခီဖျိလူၤဘၣ်အသးအဃိသတးဒီးန့ၣ် မၤကမၣ်ဘၣ်နီၢ်ဘၤသရှ့ဘၤစ့ၢ်ကီးန့ၣ်လီၤ. ဒ်သိးပထံၣ်ဘၣ် ပဖုသၣ်ပျူၤ, ပဖုသၣ်ပျူၤမ့ၢ် ပပှၤကညီကလုာ်အကျါ မ့ၢ်ပှၤလၢအနာ်ကစၢ်ခရံာ်အဆိကတၢၢ်, အဝဲအတၢ်အိၣ်မူလၢညါန့ၣ် မ့ၢ်ပှၤတဂၤလၢအလုၢ်ဖဲအသးမၤဖဲအသးန့ၣ်လီၤ. ဘၣ်ဆၣ်သနာ်က့ တုၤမ့ၢ်အဝဲထံၣ်သ့ၣ်ညါကစၢ်ခရံာ်ဒီး မၤက့ၤတၢ်သးခုကစီၣ်အတၢ်မၤစ့ၢ်ကီးန့ၣ်လီၤ. ဒ်န့ၣ်အသိးစီၤပီလူး လၢညါမ့ၢ်ပှၤတဂၤလၢမၤအၢပှၤခရံာ်ဖိသ့ၣ်တဖၣ်, ဒွဲၣ်အူကွံာ်ဒၣ်တၢ်ဘါသရိာ်သ့ၣ်တဖၣ်, မၤအၢမၤသီပှၤခရံာ်ဖိသ့ၣ်တဖၣ် လုၢ်ဖဲအသးမၤဖဲအသးလီၤ. ဘၣ်ဆၣ်သနာ်က့ တုၤမ့ၢ်အဝဲထံၣ်သ့ၣ်ညါက့ၤကစၢ်ခရံာ်, ဒီးအဝဲမၤက့ၤတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. အဃိသတးဒီး တဘျီဘျီပဝဲသ့ၣ်တဖၣ် ပလုၢ်ဘၣ်ပသး, ဘၣ်ဆၣ်သနာ်က့ ကစၢ်ယွၤအဲၣ်ဒိးဝဲဒၣ်လၢ ပကအိၣ်ဒီးတၢ်ပီၢ်ယၢ်လီၤက့ၤပသးဒီး ပကမၤက့ၤ ကစၢ်ယွၤအတၢ်ဖံးတၢ်မၤ, ကစၢ်ခရံာ်အတၢ်သးခုကစီၣ်အတၢ်ဖံးတၢ်မၤန့ၣ် ကစၢ်ယွၤလိၣ်ဘၣ်ဝဲဒၣ်န့ၣ်လီၤ. ယဲၢ်ဘီတဘီန့ၣ် တၢ်နာ်န့ၢ်လီၤပသး, တၢ်နာ်န့ၢ်လီၤပသး, ကိုယ့်ကိုယ်ကို အားကိုးတတ်တဲ့စိတ်ပေါ့နော်. ဖိသၣ်ဖိတဂၤန့ၣ် အဝဲ ဟးဝဲတကျဲဒံးဘၣ်, ဟးဝဲတသ့ဒံးဘၣ်. ဘၣ်ဆၣ်သနာ်က့ အဝဲနာ်န့ၢ်လီၤအသးဒီးဟးဝဲလီၤ. ဟးဟးဟး အပၢ်သးကဖီၣ်န့ၣ် အဝဲတအဲၣ်ဝဲဘၣ်. တအဲၣ်ဝဲဒၣ်အဃိ အဝဲဂုာ်ကျဲးစၢးဟးဒီးလီၤဃံၤဒီးဘၣ်ဒိဘၣ်ထံးန့ၣ်လီၤ. ဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီး ပမ့ၢ်ပှၤဂံၢ်စၢ်ဘါစၢ်န့ၣ်လီၤ. ကစၢ်ယွၤန့ၣ်အဲၣ်ဒိးပၢဆှၢပှၤ, ကစၢ်ယွၤအဲၣ်ဒိးကဟုကယာ်ပှၤ, ဘၣ်ဆၣ်သနာ်က့ ပတပျဲကစၢ်ယွၤကဟုကယာ်ပှၤဘၣ်, ကစၢ်ယွၤအံးထွဲကွၢ်ထွဲပှၤဘၣ်. အဃိသတးဒီးတဘျီဘျီန့ၣ် ပတၢ်အိၣ်မူန့ၣ် ပတုၤဘၣ်ဆူတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် ခီဖျိလၢပတၢ်နာ်န့ၢ်လီၤပသးအဃိန့ၣ်လီၤ. ကထံၣ်ဘၣ်စ့ၢ်ကီးစီၤၡံၣ်ၡိၣ်အတၢ်အိၣ်မူလီၤ. အဝဲနာ်အဂံၢ်အဘါ, ဒီးပသ့ၣ်ညါဘၣ်လၢခံန့ၣ် အဝဲအတၢ်အိၣ်မူ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အဃိသတးဒီးလၢသးသမူအတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် တၢ်ယဲၢ်ဘီလၢအမ့ၢ်ဝဲဒၣ်တၢ်ပာ်ထီၣ်ထီပသး, တၢ်သူၣ်က့ၣ်သးကါ, တၢ်တပၢၤပသး, တၢ်လူၤဘၣ်ပသး, တၢ်နာ်န့ၢ်လီၤပသးသ့ၣ်တဖၣ်အံၤန့ၣ် မ်အသုတအိၣ်လၢပပူၤတဂ့ၤ. ဒီးတၢ်နီၤဖးခံဘီတဘီန့ၣ် သးသမူအတၢ်ကွၢ်ဆၢၣ်မဲာ်လၢပကမၤနၢၤအဂီၢ်, သးသမူအတၢ်ကွၢ်ဆၢၣ်မဲာ်လၢပကမၤနၢၤအဂီၢ်န့ၣ် တၢတဘီန့ၣ် ပကဘၣ်ကီၤပသးန့ၣ်လီၤ. ပကဘၣ်ကီၤပသးန့ၣ်လီၤ. တဘျီဘျီန့ၣ် ပှၤဟဲ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ဝဲဒၣ်အါမံၤအါမံၤန့ၣ်လီၤ. ပမ့ၢ်တကီၤပသး, ပမ့ၢ်တပၢၤပသးန့ၣ် တၢ်ကီတၢ်ခဲကဘၣ်ကွၢ်စ့ၢ်ကီးန့ၣ်လီၤ. ပထံၣ်ဘၣ်ဖဲ စီၤယိၤဘး, ပထံၣ်ဘၣ်စီၤယိၤဘးအတၢ်အိၣ်မူ, အဝဲမ့ၢ်ပှၤတဂၤလၢကီၤအသး တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဒ်လဲၣ်ဒ်လဲၣ်သနာ်က့ အဝဲတမၤကမၣ်တၢ်ဘၣ်, တကတိၤကမၣ်တၢ်ဘၣ်, အတၢ်စူၢ်တၢ်နာ်တကဒံကဒါဘၣ်. အဝဲကိးအသးန့ၣ်လီၤ. ဖဲ 1 ပ့းတရူး အဆၢဒိၣ် 5 အဆၢဖိ 18 အဆၢဖိ 8 စံးဝဲဒၣ်, ကီၤသူသးတက့ၢ်, ဆိးသီတက့ၢ်. ဒ်ခ့ယုၢ်ကညီရူၤရူၤအသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤဒ်သိးကယူၢ်လီၤဝဲန့ၣ်လီၤ. ပသးသမူအတၢ်ကွၢ်ဆၢၣ်မဲာ်ဒ်သိးပကမၤနၢၤအဂီၢ်န့ၣ်, တၢတဘီန့ၣ် ပကဘၣ်ကီၤပသးန့ၣ်လီၤ. ခံဘီတဘီန့ၣ် တၢ်ဝံသးစူၤ ယသကိးမုၣ်တဂၤတဲဝဲဒၣ် အါစုအါဘျီန့ၣ်လီၤ. တၢ်ဝံသးစူၤ မၤနၢၤတၢ်အီပီဒီး တဘျီဘျီခီဖျိပဝံသးစူၤတၢ် ပပာ်ဖျါထီၣ်ပတၢ်ဆီၣ်လီၤပသး, ဘျီဒုးပှၤဆိပှၤလၢအဝဲအသးတထံဘၣ်, အသးတပှဲၤဘၣ်. သရၣ်မုၣ်ဖိတဂၤ အမံၤပှၢ်အပိာ်ခွါန့ၣ်ပယီၤ, အမံၤပှၢ်အပိာ်မုၣ်အီၤန့ၣ်ပှၤကညီ အဝဲပှၤမၤတၢ်သးခုကစီၣ်တၢ်မၤလီၤ. အဝဲအိၣ်ဒီးတၢ်ဝံသးစူၤလီၤ. အမံၤပှၢ်တဲအီၤဒ်လဲၣ်ဒ်လဲၣ်, သနာ်က့အဝဲပာ်ဖျါထီၣ် အမဲာ်မုၢ်နါဆၢဖိ တတဲဆၢတၢ်မးဘၣ် နံၤဘၣ်အီၤလီၤ. အမံၤပှၢ်တဲအီၤ ဒ်ငါချွေးမတစ်ယောက်ကပေါ့နော်, မ့ၢ်အသးပှဲၤကစီဒီတဲတဘၣ်ဧိၤဒီး ယမ့ၢ်တဲအီၤနာ်က့တဆါဘၣ်, ယမ့ၢ်တဲန့ၣ် အဝဲနံၤဘၣ်ယၤလီၤပေါ့နော်. အဝဲခီဖျိအဝဲအိၣ်ဒီးတၢ်ဝံသးစူၤအဃိသတးန့ၣ် တဘျီဘျီပှၤဆိကမိၣ်သးလၢ တထံတပှဲၤဘၣ်နၤ, ဘၣ်ဆၣ်သနာ်က့ ပမ့ၢ်ပှၤအလၢအပှဲၤလီၤ. ခီဖျိလၢပပာ်ဖျါထီၣ်ပတၢ်ဝံသူၣ်စူၤသးစူၤအဃိသတးန့ၣ် တဘျီဘျီပှၤထံၣ်ပှၤတမျိုးစ့ၢ်ကီးန့ၣ်လီၤ. တဘျီန့ၣ် တၢ်အိၣ်ဖှိၣ်တဒူန့ၣ် အဝဲ မုဆိ အဝဲခးဘၣ်ဝဲဒၣ်အဟၢဖၢ, ခးဘၣ်အဟၢဖၢဘျီဒုး အဟၢဖၢထူၣ်ဖျိဒီး အပှံာ်ဟဲထီၣ်, အပှံာ်ဟဲထီၣ်ဒီး အဝဲက့ၤပံးဝဲဒၣ်, က့ၤပံးဝဲဒၣ်ဘျီဒုး အတဟဲထီၣ်လၢၤဘၣ်. အဝဲမ့ၢ်ပျဲလီၤအစုစိၤ အပှံာ်ဖိန့ၣ်ဟဲထီၣ် ဘျီဒုးအဝဲက့ၤပံးဃာ်လၢအစု, မၤယံာ်ထီၣ်ယံာ်ထီၣ်ဘျီဒုး အဝဲအသးတစုလၢၤဘၣ်. အသးတစုလၢၤဘၣ်ဒီး အဝဲထုးထီၣ်ကွံာ်ဝဲဒၣ်အပှံာ်ခဲလၢာ်, ထုးထီၣ်ဝဲဒၣ်အပှံာ်ခဲလၢာ်ဘျီဒုး အဝဲအသးသမူလီၤမၢ်ကွံာ်ဝဲဒၣ်န့ၣ်လီၤ. ခီဖျိလၢတၢ်အိၣ်ဖှိၣ်တဒူ တၢ်ဝံသးစူၤတအိၣ်လၢအပူၤအဃိ အဝဲဘၣ်ကွၢ်ဆၢၣ်မဲာ်ဒီး သုဒၣ်လဲာ် သးသမူဘၣ်လီၤမၢ်ဝဲဒၣ်န့ၣ်လီၤ. တၢ်ဝံသးစူၤ ပကထံၣ်ဘၣ်စီၤမိၤၡ့အတၢ်အိၣ်မူလီၤ. အဝဲလၢအတၢ်ကဲခိၣ်ကဲနၢ်အပူၤ မ့ၢ်ပှၤတဂၤလၢဝံသးစူၤတၢ်လီၤ. ပှၤအံၣ်စရ့လးဖိသ့ၣ်တဖၣ်ကဒူးကဒ့ၣ်အီၤ တဲအီၤဒ်လဲၣ်ဒ်လဲၣ်သနာ်က့ စီၤမိၤၡ့မ့ၢ်ပှၤတဂၤလၢအသူၣ်စူၤသးစူၤ ဝံသးစူၤတၢ်တဂၤ, ဆှၢပှၤအံၣ်စရ့လးဖိအါမး, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဒ်လဲၣ်ဒ်လဲၣ်သနာ်က့ မ့ၢ်ပှၤတဂၤလၢ အဆှၢပှၤအံၣ်စရ့လးဖိသ့ၣ်တဖၣ်လၢတၢ်ဝံသးစူၤန့ၣ်လီၤ. ဒ်န့ၣ်အသိး ပှၤလၢအစူၢ်က့ၤနာ်က့ၤကစၢ်ခရံာ် ကိးဂၤဒဲးစ့ၢ်ကီး ပကဘၣ်အိၣ်ဒီးတၢ်ဝံသးစူၤလၢပသးသမူပတၢ်လဲၤခီဖျိသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. သီဘီတဘီန့ၣ် တၢ်ဆီၣ်လီၤပသး, တၢ်ဆီၣ်လီၤပသး ကစၢ်ခရံာ်ပာ်ဖျါထီၣ် အဝဲသ့ဝဲဒၣ်အပျဲၢ်အဘီၣ်အခီၣ်န့ၣ်လီၤ. ပာ်ဖျါထီၣ်ဝဲဒၣ်အတၢ်ဆီၣ်လီၤသးလၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်လၢစီၤယိၤသးဖိ အတၢ်လဲၤခီဖျိအပူၤ မ့ၢ်ပှၤတဂၤလၢအဆီၣ်လီၤအသးအဃိ အဝဲကဲထီၣ်ဘၣ်တၢ်ဆိၣ်ဂ့ၤလၢပှၤကိးဂၤဒဲးအဂီၢ်, လၢထံကီၢ်အဂီၢ်, ဟံၣ်ဖိဃီဖိအဂီၢ်, ဒီးဒူၣ်ဖိထၢဖိပှၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ခီဖျိလၢအဝဲဆီၣ်လီၤအသးအဃိန့ၣ်လီၤ. ပမ့ၢ်ဖးဘၣ်ဖုမူလဲၢ်အလံာ်ပူၤနီၤ, ပှၤလၢအဆီၣ်လီၤအသးန့ၣ် ကဘၣ်ပာ်လီၤအသးလၢအဝဲမ့ၢ်ဝဲဒၣ် ခီၣ်ဖံးအဖီလာ်ဖးဆါန့ၣ်လီၤ. အဝဲတဲဝဲဒၣ်ဒ်န့ၣ်. အဃိသတးဒီးန့ၣ် ပဘၣ်ဆီၣ်လီၤပသး, ပမ့ၢ်ပှၤလၢအအိၣ်လၢ ခီၣ်ဖံးအဖီလာ် ဖးဆါဖိသ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဆီၣ်လီၤပသးန့ၣ် တဘျီပလဲၤတၢ်သးခုကစီၣ်အတၢ်မၤလၢ စံးမၠး, စံးမၠး တၢ်ဆါရိၣ်ဖီ, အဝဲမ့ၢ်ပှၤလၢအဆီၣ်လီၤအသးတဂၤ, အိၣ်ဖဲဝ့ၢ်ပူၤန့ၣ် အဝဲဟးဒိးဒၣ် cycle, အဝဲအိၣ်ဒၣ်လၢအလီၢ် ဟးကူစါယါဘျါတၢ်လီၤ. ဘၣ်ဆၣ်သနာ်က့ ပသကိးခံဂၤ, ပပိာ်မုၣ်ပသကိးခံဂၤ အဂၤန့ၣ်အပိာ်ခွါ, ဖဲန့ၣ်အခါန့ၣ် ပဘၣ်ဒိးဒၣ် စက်ဘီး လီၤ. အဝဲအကူကါတဘိး, ယၤယကူကါတဘိး, ပဒိးပတီၢ်လီၤ စက်ဘီး, ပဟးထီၣ်လၢတီအူ, တုၤလၢစပစၢၢ် ပဘၣ်ဒိး စက်ဘီး. ဖဲန့ၣ် လၢန့ၣ်အီၤန့ၣ် ပလဲၤလၢ စက်ဘီး တသ့အဃိ ပဘၣ်ပာ်တ့ၢ်ပ စက်ဘီး ဖဲစပစၢၢ်ဒီး လၢအ့ဝဲစူးထါ လၢစံးမၠးန့ၣ် ပဘၣ်လဲၤပခီၣ်, ဖးယံာ်ဖိ ပှၤလၢအလဲၤတုၤပူၤကသ့ၣ်ညါ ပဘၣ်ခီဝဲဒၣ်ထံကျိ 13 ဘိ, ခီဖျိအဝဲအခီၣ်ဖူၣ်အဃိ ယဘၣ်ဟးတွံၢ်အီၤ, အဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် တကအူကဆှါဘၣ်, သူၣ်ဖှံသးညီ သူၣ်ခုသးခု, ဟးဝဲဒၣ် ဆီၣ်လီၤအသး, ဟးကွၢ်ဒၣ်ပှၤဆူးပှၤဆါ, တမ့ၢ်ထဲတဘျီဘၣ်, အဝဲအါစုအါဘျီပကထံၣ်ဘၣ်နီၤ, အဝဲလၢ ပဝဲကီၢ်ပယီၤအခဲလၢာ်န့ၣ် အဝဲဟးတုၤပူၤ, ဘၣ်ဟးဒၣ်လၢအခီၣ်လီၤ, ဘၣ်ဟးထီၣ်ကစဲၢ်, ဘၣ်ဟးဒၣ်လၢအခီၣ်, ဘၣ်ဆၣ်သနာ်က့အံၤ ပကသ့ၣ်ညါလၢအဝဲမ့ၢ်ပှၤလၢအဆီၣ်လီၤအသးတဂၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, မ့ၢ်ကသံၣ်သရၣ်မုၣ်တဂၤသနာ်က့ တပာ်ထီၣ်ထီအသးဘၣ်. အဃိသတးဒီးန့ၣ် ပှၤလၢစူၢ်က့ၤနာ်က့ၤကစၢ် အဖိအလံၤသ့ၣ်တဖၣ်စ့ၢ်ကီး ပကဘၣ်အိၣ်ဒီးတၢ်ဆီၣ်လီၤပသးလၢပတၢ်အိၣ်မူပူၤ, ဒ်သိးပကမၤနဲကွံာ် သးသမူအတၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ်န့ၣ်လီၤ. လွံၢ်ဘီတဘီန့ၣ် တၢ်ပီၢ်ယၢ်လီၤက့ၤပသး, တၢ်ပီၢ်ယၢ်လီၤက့ၤပသး, ပကထံၣ်ဘၣ်ဖဲလံာ်စီဆှံအပူၤန့ၣ် ကစၢ်ယွၤပီၢ်ယၢ်လီၤက့ၤအသးသၢဘျီ ဖဲ 1 မိၤၡ့အဆၢဒိၣ် 6 အဆၢဖိ 7 န့ၣ် ကစၢ်ယွၤပီၢ်ယၢ်လီၤအသးတဘျီ, ခီဖျိလၢအဝဲတ့လီၤဘၣ်ပှၤကညီအဃိသတးဒီးန့ၣ် ကစၢ်ယွၤပီၢ်ယၢ်လီၤအသး, ကစၢ်ယွၤတ့လီၤပှၤကညီဒ်သိးပှၤကညီသ့ၣ်တဖၣ်ကမၤဃံမၤလၤဟီၣ်ခိၣ်, ကပၢၤဟီၣ်ခိၣ်, အကစံးထီၣ်ပတြၢၤကစၢ်ယွၤအဂီၢ်, ဘၣ်ဆၣ်သနာ်က့ ကစၢ်ယွၤတ့လီၤပှၤကညီသ့ၣ်တဖၣ်အံၤန့ၣ် လူၤဖဲအသးမၤဖဲအသး, တမၤဃံမၤလၤဟီၣ်ခိၣ်တဘ့ၣ်အမဲာ်ညါ အိၣ်ဒီးတၢ်ပာ်ထီၣ်ထီအသး, တၢ်သူၣ်က့ၣ်သးကါ, တၢ်တပၢၤအသး, နာ်န့ၢ်လီၤအသး, အဃိသတးဒီးန့ၣ် ကစၢ်ယွၤပီၢ်ယၢ်လီၤက့ၤအသးလၢအတ့လီၤဘၣ် ပှၤကညီအဃိန့ၣ်လီၤ. ခံဘီတဘီပကထံၣ်ဘၣ်ဖဲ 2 မိၤၡ့အဆၢဒိၣ် 32 အဆၢဖိ 14 န့ၣ် ကစၢ်ယွၤပီၢ်ယၢ်လီၤက့ၤအသး, ခီဖျိလၢ အဝဲဆိကမိၣ်, အဝဲအကြံစည်ပေါ့နော်, ကစၢ်ယွၤကြံစည်ဝဲဒၣ်လၢ ကမၤဟးဂီၤကွံာ်ပှၤကညီသ့ၣ်တဖၣ်, ကမၤဟးဂီၤကွံာ်ပှၤကညီသ့ၣ်တဖၣ်, ဒီးလၢခံမးကစၢ်ယွၤဆိကမိၣ်ဝဲဒၣ်လၢ အီ ယတ့လီၤဃာ်ပှၤကညီလီၤ, အဝဲ ကြံစည်ဝဲဒၣ်နီၤ, ဆိကမိၣ်ဝဲဒၣ်လၢ အဝဲကမၤဟးဂီၤကွံာ်ပှၤကညီအဃိသတးဒီးန့ၣ် အဝဲဖဲန့ၣ် ပီၢ်ယၢ်လီၤက့ၤအသးတဘျီ, သၢဘျီတဘျီန့ၣ် ပကထံၣ်ဘၣ်ဖဲ 1 ၡမူၤအ့လးအဆၢဒိၣ် 15 အဆၢဖိ 10 န့ၣ် ကစၢ်ယွၤဃုထၢဝဲဒၣ်အံၣ်စရ့လးအစီၤပၤ အဃိသတးဒီးန့ၣ် ဖဲန့ၣ် ကစၢ်ယွၤပီၢ်ယၢ်လီၤက့ၤအသးတဘျီန့ၣ်လီၤ. ကစၢ်ယွၤမးပီၢ်ယၢ်လီၤက့ၤအသးန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီး ပကဘၣ်ပီၢ်ယၢ်လီၤက့ၤပသးဒိၣ်န့ၢ်ကစၢ်ယွၤစ့ၢ်ကီးန့ၣ်လီၤ. ကစၢ်ယွၤအဲၣ်ဒိးလၢပကပီၢ်ယၢ်လီၤက့ၤပသးန့ၣ်လီၤ. ကထံၣ်ဘၣ်ဖုသၣ်ဖၠူၣ် အဝဲပီၢ်ယၢ်လီၤက့ၤအသး, စီၤပီလူးစ့ၢ်ကီး အဝဲပီၢ်ယၢ်လီၤက့ၤအသး, ဖိသဒါစ့ၢ်ကီး ပီၢ်ယၢ်လီၤက့ၤအသး အဃိသတးဒီးန့ၣ် ကစၢ်ယွၤအဲၣ်ဒိးလၢပကပီၢ်ယၢ်လီၤက့ၤပသးဒီး ပကအိၣ်မူက့ၤဒ်တၢ်ဘၣ်ကစၢ်ယွၤအသး, ဒီးပကမၤအတၢ်ဖံးတၢ်မၤသ့ၣ်တဖၣ်, ဒီးပကမၤနဲကွံာ် ပတၢ်သးသမူအတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ယဲၢ်ဘီတဘီန့ၣ် မ့ၢ်ဝဲဒၣ် တၢ်ပာ်ဒိၣ်တၢ်ထုကဖၣ်, တၢ်ပာ်ဒိၣ်တၢ်ထုကဖၣ်. ရိမ့ၤအဆၢဒိၣ် 12 အဆၢဖိ 12 တဲဝဲဒၣ်, လၢတၢ်မုၢ်လၢ်အပူၤန့ၣ်သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတၢ်တက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တဘျီန့ၣ် ယလဲၤဟးသကိးယတခွါတဂၤဒီး ပကတိၤကတိၤတၢ်ဒီး အဝဲမီကိၣ်ဖိန့ၣ် အဝဲက့ၤလဲထီၣ်ဝဲဒၣ်စ့ကါ, လဲထီၣ်စ့ကါဒီးဖူလီၤဝဲဒၣ်ပာ်နၤ, ဖူလီၤဝဲဒၣ်သနၢ်ခါ, ယတဲအီၤ နတၢ်လဲၤမ့ၢ်အိၣ်လဲၤဘၣ်ဒီး ယဲယဟဲအိၣ်သကိး နၤဒီးနတၢ်လဲၤမ့ၢ်အိၣ်လဲၤတမ့ၢ်ဘၣ်ဒီး အခဲအံၤနဟဲဘၣ်စၢၤဘၣ်တီၢ်အဃိသတးဒီးဒီး ဘါစၢၤပှၤယွၤဘၣ်နီၤ, ဘါစၢၤယွၤ, အဝဲတဘါယွၤဒၣ်ဖြစ်သလိုဘၣ်ဘၣ်နီၤ, အဝဲလဲထီၣ်စ့ကါ ဖူလီၤသနၢ်ခါဝံၤမး အဝဲဘါယွၤကကနန, ဒ်န့ၣ်အသိးယလဲၤဟးလၢသဝီတဖျၢၣ်န့ၣ် ပဆ့ၣ်နီၤကတိၤသကိးတၢ်, ကတိၤကတိၤတၢ်အဖိသးပှၢ်န့ၣ် အဝဲအသငယ်ပျံၤအံၤ, အိၣ် 90 သငယ်ပျံၤ မ့ၢ်ကတိၤတၢ်န့ၣ် ကတိၤတၢ်ထဲ တၢ်လၢအပူၤကွံာ်သ့ၣ်တဖၣ်ဘၣ်နီၤ, ကတိၤကတိၤတၢ်, ပသးကဟဲက့ၤအဆၢကတီၢ်န့ၣ် ပကဘါသကိးယွၤဒီး, ပကဘါသကိးယွၤန့ၣ် ပဆ့ၣ်နီၤအီၤလၢဟံၣ်ဖီလာ်, အခဲအံၤပကဘါသကိးယွၤအဃိသတးန့ၣ် ပကက့ၤထီၣ်ဆူဟံၣ်ဖီခိၣ်ခဲလၢာ်, ဖဲန့ၣ်ပှၤမိၢ်ဒဲးလၢအိၣ် ပှၤဖိဆံးလၢအိၣ် ပှၤအိၣ်အါဂၤလီၤ, အဝဲက့ၤထီၣ်အဆိကတၢၢ်, တၢ်လၢပဘါယွၤန့ၣ်ဒီး ပကဘၣ်ဘါအီၤ ကကနန, ပကဘၣ်ဘါအီၤလၢတၢ်သညိးသပှၢ်ဘၣ်နီၤ, ထဲန့ၣ်ဘျီဒုး ပဘၣ်လဲၤထီၣ်ပိာ်အခံလၢဟံၣ်ဖီခိၣ်, ပလဲၤထီၣ်ပိာ်အခံလၢဟံၣ်ဖီခိၣ်ဒီး ပဘါသကိးယွၤဘၣ်နီၤ, ပကထံၣ်ဘၣ်ဖုတဂၤအံၤအသးပှၢ် သငယ်ပျံၤသနာ်က့ တသးပ့ၤနီၣ်ကစၢ်ယွၤဘၣ်. ပှၤတဲစ့ၢ်ကီးအဖုဝဲအံၤန့ၣ်ဒီး အဲၣ်ဒိးဘါယွၤတုၤဒၣ်လဲာ် လဲၤဆူသရိာ်ပူၤန့ၣ် ခီဖျိလၢသရိာ်အဒြဲၤန့ၣ် ပှၤကးတ့ၢ်ဃာ် အဃိသတးန့ၣ် အဝဲလဲၤဘါထုကဖၣ်တၢ်ဖဲ ဒြဲၤအခီၣ်ထံးဒီးဟဲက့ၤဝဲဒၣ်လီၤ. ပထံၣ်ဘၣ်လၢဖုတဂၤအံၤ မ့ၢ်ပှၤတဂၤလၢအပာ်ဒိၣ်တၢ်ထုကဖၣ်လီၤ. သငယ်ပျၢ်သနာ်က့ တသးပ့ၤနီၣ်ကစၢ်ယွၤဘၣ်. ဖဲပအိၣ်ပဆိးအလီၢ် ဖဲလဲၣ်ဖဲလဲၣ်ဂ့ၤ ပဘါထုကဖၣ်တၢ်သ့ဝဲဒၣ်စ့ၢ်ကီးန့ၣ်လီၤ. ယသ့ၣ်နီၣ်တဘျီ လဲၤမၤတၢ်လၢပြင်ဦးလွင်ဒီး ပလဲၤဟးလၢဆင်လမ်းန့ၣ် ယသကိးအိၣ် ပလဲၤဟးဒီးမိၢ်ပၢ်ဘျီဒုး ပသကိးဟ့ၣ်လီၤပှၤစက်ဘီး, ယၤန့ၣ် ယဒိးစက်ဘီးတသ့ဘၣ်ဘၣ်. မုၢ်နၤခီန့ၣ်အိၣ် 6 နၣ်ရံၣ် 7 နၣ်ရံၣ် ပဟဲက့ၤတုၤဖဲ လားရှိုး မန္တလေးအမြန်လမ်း ဖဲန့ၣ် မီးပွိုင့်အိၣ်တခါ, မုၢ်နၤခီ 7 နၣ်ရံၣ်အီၤဒီး ယဒိးစက်ဘီးတကၠီ ဖဲန့ၣ် ကါတဆဲဒီးအါ, မီးပွိုင့်စ့ၢ်ဒီးပဘၣ်ယဲၢ်တဂၤ, ယဒိးစက်ဘီး, ယကပၤန့ၣ် ကါဖိအိၣ်တဆိ, ဖဲန့ၣ်ဘျီဒုး ဒ်လဲၣ်ဒ်လဲၣ်တဘျီ ယစက်ဘီးတခိၣ်န့ၣ် လီၤဃံ လီၤဃံဒီး လဲၤဘၣ်ဒိဝဲဒၣ် ကားအမှန်ဒီး ကားအမှန်သ့ၣ်တဖၣ်, ကားအမှန်သ့ၣ်တဖၣ်ဘျီဒုး အဝဲတဲဒၣ်ခဲအံၤယမှန်သ့ၣ်တဖၣ်လံအဃိသတးဒီး နဘၣ်လီၢ်န့ၣ်, အ့မ့ၢ်နီၤ ယကလီၢ်န့ၣ် ယတဲအီၤ, ဘျီဒုး မီးပွိုင့်ဝံၤဒီး ပခီသကိးကျဲ, ပခီကျဲဝံၤဘျီဒုး တၢ်ဖိသၣ်ဖိသၢဂၤ အဝဲသ့ၣ်တရူးဖိ, အဝဲသ့ၣ်ဟးငါဒီးပှၤကါဒီး ဟးဟးဟးဘၣ်နီၤ ဟးလၢမုၢ်နၤခီဟး, ဖဲန့ၣ် ပကတိၤသကိးတၢ်အခါန့ၣ် ပသရၣ်မုၣ် ယသရၣ်မုၣ် ယသကိးမုၣ်ပၢ်တဂၤ, အဝဲန့ၣ်ဘၣ်ယိၣ်ဘၣ်ဘီတၢ်ဘၣ်နီၤ အဝဲအိၣ်ဖဲ platform အဖီခိၣ်ဒီး ဖှိၣ်လီၤအစုဘါပသ့ၣ်ယွၤလၢ platform အဖီခိၣ် ယၤယတတဲတၢ်မၤဘၣ် ယတဲယကလီၢ်န့ၣ်ဘၣ်နီၤ, ဘၣ်ဆၣ်သနာ်က့ဖဲ ကျဲကပၤန့ၣ် ပှၤဆၢတဲဒၣ် ယာဉ်ကြီးနဲ့ ယာဉ်ငယ်ကတဲ့ ယာဉ်ကြီးအပြစ်တဲ့ ယာဉ်ငယ်အပြစ်မဟုတ်တဲ့အတွက် လုံးဝလျော်စရာအကြောင်းမရှိဘူးတဲ့, ဖဲန့ၣ်ဖိသၣ်ဖိဆၢတန့ၢ်ဘၣ်တဲ့ ကဘၣ်လီၢ်ဝဲလီၤတဲ့ အခဲအံၤန့ၣ် ပဟဲငါပှၤကါအဃိသတး မှန်သ့ၣ်တဖၣ်လံတဲ့ ကဘၣ်လီၢ်ဝဲလီၤ. ဖဲန့ၣ် အဝဲသ့ၣ်ဟဲအါလီၤအါလီၤ ပှၤလၢအိၣ်လၢယဖဲကး, ယၤယတတဲတၢ်မၤဘၣ်, အါလီၤအါလီၤအါလီၤ ဒီးတရူးဖိသၢဂၤဒီး ဖဲန့ၣ်ပှၤအိၣ်လၢကျဲတဆၢန့ၣ် ကတိၤအါလီၤအသး ကတိၤအါလီၤအသးဘျီဒုး ယၤယတတဲတၢ်မၤလၢၤ, ယလဲၤအိၣ်လၢ ဆၣ်စံယိ ဖဲကါကျဲအကပၤဟံၣ်အတီၢ်, ဖဲန့ၣ် ဆၣ်စံယိ ယလဲၤဆၢထၢၣ်အိၣ်လီၤ. ဖဲန့ၣ်ယကွၢ် ရန်ကုန် မန္တလေး မန္တလေး လားရှိုး အမြန်လမ်း အဃိသတးန့ၣ် ကါဟဲတဆိဟဲယဲၢ်တီၤဖဲန့ၣ်, ကါဟဲတဆိဟဲယဲၢ်တီၤဖဲန့ၣ် ပှၤကညီဆှၢပှဲၤဖဲန့ၣ်ဒ်သိး ကါတၢ်မုၢ်ဒီးပှၤကညီသံ သံအဃိသတးဒီးပှၤကညီပှဲၤဘၣ်နီၤ ဒ်န့ၣ်အပိစၢ်, ယအိၣ်လၢ ဟံၣ်အတြဲၤအတီၢ်ဖဲန့ၣ် ယကွၢ်စိလီၤ, ယကွၢ်စိတၢ်မနုၤသးအီၤ, ဘၣ်မနုၤလဲၣ် သရၣ်မုၣ်တဂၤအိၣ်ဖဲ platform ဖီခိၣ်န့ၣ် အဝဲဖှိၣ်လီၤအစုဘါယွၤလီၤ, ဘါဘါဘါ, ယၤန့ၣ် ယတသ့ၣ်နီၣ်ဘါယွၤ ယတၢ်မၤ ယတကိၢ်တၢ်မၤအိၣ် ယမၤလၢတသ့လၢၤဘၣ်, အဝဲမ့မ့ၢ်ယလီၢ်န့ၣ် ယကလီၢ်လီၤအိၣ်ထဲန့ၣ်လီၤ. ဘၣ်ဆၣ်ဖဲန့ၣ် ပသကိးပၢ်တဂၤ, ပသကိးပၢ်တဂၤန့ၣ် အဝဲန့ၣ် လဲၤဃ့ၢ်ကိးဝဲဒၣ်ယဲ, မၢနီၣ်ဝဲဒၣ် တရူးဖိဆှၢအကါနၢ်ဘၣ်ဒီး လဲၤဃ့ၢ်ကိးဝဲယဲ, လဲၤဃ့ၢ်ကိးယဲအခါန့ၣ် ဖိသၣ်ဖိဆှၢစ့ၢ်ကီး အဝဲဆဲးလီၤဖီလၢအမိၢ်အိၣ်ဒီး အမိၢ်ပၢ်ဟဲတုၤ, အမိၢ်ပၢ်ဟဲတုၤဘျီဒုး, ဖဲန့ၣ်ပှၤကညီဆှၢအါကံပှဲၤလီၤ. ပမၤလဲၣ်ဒီး အမူၡံၣ်ဧါ ပမၤလဲၣ်ဒီး ယတဲယၤလီၤ, ယဟဲဃ့ၢ်ထွဲလီၤလၢတြဲၤအခီၣ်ထံးန့ၣ်, ယဟဲဃ့ၢ်ထွဲလီၤဘျီဒုး, ဘာဖြစ်သွားသေးလဲတဲ့, လူဘာဖြစ်သွားသေးလဲ, စက်ဘီးဘာဖြစ်သွားသေးလဲတဲ့, လူလည်းဘာမှမဖြစ်ဘူးလို့, စက်ဘီးလည်းဘာမှမဖြစ်ဘူး, အဲ့ဒါဆိုလည်းပြီးရောတဲ့, တရူး အမိၢ်အပၢ်ခံဂၤကမ့ၢ်ပှၤခရံာ်ဖိတဘၣ် အဝဲသ့ၣ်န့ၣ် ကဟဲအခါန့ၣ် ကဘါယွၤလီၤ, ကဘါထုကဖၣ်တၢ်ဝံၤမးကဟဲလီၤနီၤ, အဝဲသ့ၣ်နှုတ်ဆက်ယၤဝံၤဘျီဒုး, မီကိၣ်ဖိန့ၣ် ယဲတဆှဲဟဲလီၤ, ယဲတဆှဲဟဲလံလၢထံး, ပမၤလဲၣ် ပမၤလဲၣ်ဒဲး ဘယ်သူလဲတဲ့, ပမၤလဲၣ်ဒဲး, ဘယ်ကောင်တွေလဲတဲ့, တၢ်ကခးလၢထံး, ဖဲန့ၣ်မးယဘၣ်ကဲသူရဲကောင်း, ပြဿနာပြီးပြီ, ပြဿနာပြီးသွားပြီလို့, ဘာမှမဖြစ်တော့ဘူးပေါ့နော်, ဝံၤခဲလၢာ်လံ, တဘၣ်တၢ်မနုၤမးလၢၤဘၣ်, ဖဲန့ၣ်မးယဘၣ်ကးယစု ယတပျံၤတၢ်မးလၢၤဘၣ်, ဖဲန့ၣ် ယဲဆဲဟဲဒီတဂီၤန့ၣ် ယတဲပြဿနာဘာမှ ဟိုဥစ္စာ အကုန်လုံးပြီးသွားပြီ, ဘာမှလည်းမဖြစ်ဘူးပေါ့နော်, စက်ဘီးလည်းဘာမှမဖြစ်, လူလည်းဘာမှမဖြစ်ဘူးပေါ့နော်. ဖဲန့ၣ်မး ယဲဆဲအသးဒိၣ်နီၤ, နောက်တစ်ခါအဲ့လိုဖြစ်ရင်ဖြစ်ကြည့်နော်, ဒီကောင်တွေအကုန်လုံးဆွဲစိပလိုက်ပေါ့နော်, အသးဒိၣ်ဝဲဒၣ်တရူးဖိဆဲ, ဖဲန့ၣ်မး ပြဿနာန့ၣ် အဝံၤပေါ့နော်. ဖဲန့ၣ်ယထံၣ်ဘၣ်လၢ သရၣ်မုၣ်လၢယသကိးတဂၤန့ၣ် အဝဲအိၣ်လၢ platform ဖီခိၣ်န့ၣ် အဝဲတမဲာ်ဆှးဘၣ်, ဖှိၣ်လီၤစုဘါလီၤ. ဒ်န့ၣ်အသိး မ့ၢ်ကတရူးအမိၢ်ပၢ်ခံဂၤနာ်က့ ကမ့ၢ်ပှၤခရံာ်ဖိလီၤ. အဝဲစ့ၢ်ကီးဘါထုကဖၣ်တၢ်ကဟဲဝဲအဃိသတးန့ၣ် တၢ်ခဲလၢာ်ဘၣ်လီၤဘၣ်စးဒီး မ့တမ့ၢ်န့ၣ် အမုၢ်ဝဲအံၤန့ၣ် ယဲမ့ၢ်က့ၤဖီၣ်ဖိသၣ်ဖိသၢဂၤအံၤန့ၣ် ယၤနာ်ယကဘၣ် ခဲကဲယဘၣ်လဲၤရင်ဆိုင်အမုၢ်တဆဲပေါ့နော်. ဘၣ်ဆၣ်သနာ်က့ မ့ၢ်လၢကစၢ်ယွၤအဘျုးအဃိသတးပေါ့နော်, တၢ်ခဲလၢာ်န့ၣ် ဘၣ်လီၤဘၣ်စးဘၣ်ဘျိးဘၣ်ဒါဝဲဒၣ်န့ၣ်လီၤ. အဃိသတးဒီးန့ၣ် သးသမူအတၢ်ကွၢ်ဆၢၣ်မဲာ်သ့ၣ်တဖၣ် ပကဘၣ်မၤနၢၤအဂီၢ်န့ၣ် တၢတဘီန့ၣ် ပကဘၣ်ကီၢ်ပသး, ခံဘီတဘီန့ၣ် ပဘၣ်အိၣ်ဒီးတၢ်ဝံသးစူၤ, သၢဘီတဘီန့ၣ် ပကဘၣ်ဆီၣ်လီၤပသး, လွံၢ်ဘီတဘီန့ၣ် ပကဘၣ်ပီၢ်ယၢ်လီၤက့ၤပသး, သၢဘီတဘီန့ၣ် ပကဘၣ်ပာ်ဒိၣ်တၢ်ထုကဖၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်. စူၢ်ပှဲၤကိးဂၤဒဲးတက့ၢ်. တၢ်ဘျုး စံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. တၢ်ထၢဖှိၣ်အဆၢကတီၢ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢ ဖိမုၣ် Victoria စ့န့ၣ်လီၤ. အခဲအံၤပကလူၤထီၣ်ဆူတၢ်မၤဘူၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်နမးလီၤ. နအဲၣ်ဘၣ်ပှၤ, နဆိၣ်ဂ့ၤဘၣ်ပှၤ, ဒီးနဟ့ၣ်ပှၤတၢ်အကျါန့ၣ် ပဟ့ၣ်ဆၢက့ၤနၤဒုးတလၢတပှဲၤဘၣ်. ဘၣ်ဆၣ်သနာ်က့ပၢ်ဧၢ, ဝံသးစူၤဒုး ဒီးတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ပှၤလၢဟ့ၣ်မၤဘူၣ်မၤတီၢ်တၢ်ပဒီပုၢ်ဒီဝဲၢ် တနီၤအိၣ်လၢထံဂၤကီၢ်ဂၤထံလီၢ်ကီၢ်ပူၤမ့ၢ်ဂ့ၤ, တနီၤအိၣ်လၢသရိာ်စိမိၤပူၤကိးဒံကိးနီၢ်ဂၤဒဲးသ့ၣ်တဖၣ်အဂ့ၢ်လၢအတၢ်ဟ့ၣ်ပၢ်ဧၢ, ဝံသးစူၤတူၢ်လိာ်ဘၣ်န့ၣ်တက့ၢ်. ဒီးတနီၤဟ့ၣ်မၤဘူၣ်မၤတီၢ်တၢ်လၢသ့ၣ်ဧိၤဖီမ့ၢ် တၢ်ဆံဆဲၣ်ပူတပူမ့ၢ် တၢ်သးဆိသ့ၣ်တဖၣ်မ့ၢ်ဂ့ၤ, ဟုသးတစရီသ့ၣ်တဖၣ် ဒီးတၢ်လၢအလိၣ်ကိးခါဒဲး ဟ့ၣ်မၤဘူၣ်မၤတီၢ်တၢ်ကိးဒံကိးဂၤဒဲးသ့ၣ်တဖၣ်အဂ့ၢ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပတၢ်မၤဘူၣ်, ဆိၣ်ဂ့ၤဘၣ်ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. လၢယ့ၣ်ၡူးခရံာ်ပဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဖျိပတၢ်အိၣ်မူ တုၤလၢခဲအံၤ တၢ်ကွၢ်ဆၢၣ်မဲာ်မ့ၢ်အဝဲဘၣ်ဆၣ် တၢ်လဲၤခီဖျိမ့ၢ်ကီဝဲဘၣ်ဆၣ် မုၢ်နံၤမုၢ်သီလၢ လဲၤခီဖျိတ့ၢ်ပဝဲတဖၣ် မ့ၢ်တထံၣ်ယွၤတဂၤဆှၢခီဖျိဘၣ်. စံးဘျုးက့ၤယွၤလၢပတၢ်အိၣ်မူ ခီဖျိယွၤတၢ်အဲၣ်တၢ်သးကညီၤ ယွၤတၢ်ဆိၣ်ဂ့ၤ အပှ့ၤလုာ်ကွံာ်လၢပတၢ်အိၣ်မူ တုၤစံးဘျုးပဝဲ အိၣ်ကိးသ့ယၤ တၢ်နၢ်ဘျုးဖိတၢ်ဆိၣ်ဂ့ၤအပှ့ၤလုာ်ကွံာ်ပဂီၢ် တုၤစံးဘျုးက့ၤနၤ အိၣ်ပဝဲတသ့ တၢ်ကွၢ်ဆၢၣ်မဲာ်မ့ၢ်အဝဲဘၣ်ဆၣ် တၢ်လဲၤခီဖျိမ့ၢ်ကီဝဲဘၣ်ဆၣ် မုၢ်နံၤမုၢ်သီလၢ လဲၤခီဖျိတ့ၢ်ပဝဲတဖၣ် မ့ၢ်တထံၣ်ယွၤတဂၤဆှၢခီဖျိဘၣ်. စံးဘျုးက့ၤယွၤလၢပတၢ်အိၣ်မူ ယွၤတၢ်အဲၣ်တၢ်သးကညီၤ ယွၤတၢ်ဆိၣ်ဂ့ၤ အပှ့ၤလုာ်ကွံာ်လၢပတၢ်အိၣ်မူ တၢ်စံးဘျုးပဝဲ အိၣ်ကိးသ့ယၤ တၢ်နၢ်ဘျုးဖိတၢ်ဆိၣ်ဂ့ၤအပှ့ၤလုာ်ကွံာ်ပဂီၢ် တၢ်စံးဘျုးက့ၤနၤ အိၣ်ပဝဲတသ့ တၢ်နၢ်ဘျုးဖိတၢ်ဆိၣ်ဂ့ၤအပှ့ၤလုာ်ကွံာ်ပဂီၢ် တၢ်စံးဘျုးက့ၤနၤ အိၣ်ပဝဲတသ့ တၢ်စံးဘျုးက့ၤနၤ အိၣ်ပဝဲတသ့ တၢ်စံးဘျုးက့ၤနၤ အိၣ်ပဝဲတသ့. တၢ်ဘျုး စံးဘျုးဘၣ်ဖိမုၣ်လၢမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢန့ၣ်လီၤ. အခဲအံၤပကလဲၤဆူတၢ်ထုကဖၣ်အဂ့ၢ်ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. စံးဘျုးကစၢ်ယွၤလၢတၢ်ခဲလၢာ်ခဲဆ့အဖီခိၣ်, ဒီးဆှၢဒံးပဝဲသ့ၣ်တဖၣ်တသီဘၣ်တသီ, တနွံဘၣ်တနွံ လီၤလီၤဆီဆီပဝဲသ့ၣ်တဖၣ် တနွံညါအံၤမုၢ်ယဲၢ်နံၤ, ပကဘါထုကဖၣ်ဆိလၢပအိၣ်ဒီးတၢ်ဒုၣ်တၢ်အီၣ်, ဒီးရ့လိာ်သးဒီးကစၢ်ယွၤ လၢဂီၤခီ 5 နၣ်ရံၣ်, တုၤလၢဟါခီ 5 နၣ်ရံၣ်, ဒီးဖဲဒ်ကမ့ၢ်ဒၣ် ပသရၣ်မုၣ်စ့ဒိၣ်ဒီးတၢ်ခုကယာ်ကၠိဖိသ့ၣ်တဖၣ်, တၢ်ဆၢကတီၢ် နၣ်ရံၣ် 10 တုၤလၢ 12 နၣ်ရံၣ် တၢ်သိၣ်လိမ့ၢ်ဂ့ၤ, တၢ်စံးထီၣ်ပတြၢၤတၢ်ထုကဖၣ် ကအိၣ်ဝဲဒၣ်လၢပိာ်မုၣ်ရၢခိၣ်နၢ်သ့ၣ်တဖၣ် ဒီးပှၤမၤသကိးတၢ်စုပူၤ, 12 နၣ်ရံၣ် ဒီး 1 နၣ်ရံၣ် ပအိၣ်လၢပၢ်သ့ၣ်တဖၣ်စုပူၤ, တၢ်သိၣ်လိလၢဟါခီဘၣ်, ပမၤဂ့ၤလၢဟါခီဘၣ် တၢ်ဂီၤခီဘၣ်မ့ၢ်ဒၣ်မးတကၢၢ်န့ၣ်, ပမၤဂ့ၤလၢပှၤလၢတၢ်ကၢၢ် တၢ်သိၣ်လိခံဆံးယၤ ပမၤဂ့ၤလၢဟါခီ, တၢ်ပာ်စီဆှံသးတၢ်ဘါန့ၣ် ပမၤက့ၤအီၤလၢ ပတံၤသးဒ်ဒီးဒူၣ်ဖိထၢဖိသ့ၣ်တဖၣ်, အမ့ၢ်တၢ်လၢပအဲၣ်ဒိးဒုးသ့ၣ်ညါ ဒီးပကွဲမုာ်စ့ၢ်ကီးပှၤကိးဂၤဒဲး, တလါတဘျီဒုးဂ့ၤကစီဒီလၢပဝဲသ့ၣ်တဖၣ် ပအိၣ်ဒီးတၢ်ဒုၣ်တၢ်တၢ်ထုကဖၣ်အဃိန့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပတံၤသးဒ်အဖိမုၣ် လၢတနံၤအံၤဘၣ်ကွဲးဒၣ်အချံ ပဒ့ဖီန့ၣ်ဖျါစ့ အဝဲဒၣ် ပသ့ၣ်နီၣ်ဘါထုကဖၣ်လၢအဂီၢ်, ဒီးတကးဒံးဘၣ် ပှၤဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ လၢကဆ့ၣ်ကီၢ်တဖၣ်မ့ၢ်ဂ့ၤ, ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ပထံၣ်ဘၣ်ခဲအံၤ ပခိၣ်ပဃၢၤဝးဝးန့ၣ် ဒူၣ်ဖိထၢဖိသ့ၣ်တဖၣ်ဟဲက့ၤအိၣ်အါကံ ခီဖျိလၢတၢ်ဒုးတၢ်ယၤ သ့ၣ်တဖၣ်အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤန့ၣ်တက့ၢ်. ဒီးပကဆၢဂ့ၤဘၣ် ပှၤလၢတနံၤအံၤနုာ်လီၤတၢ်ထုကဖၣ် 1 နံၤ စးထီၣ်လၢဂီၤခီ 7 နၣ်ရံၣ် ဒီးကကတၢၢ်လၢ မဟါက 7 နၣ်ရံၣ် ကိးဂၤဒဲး ပစံးဘျုးဘၣ်စ့ၢ်ကီး တကးဒံးဘၣ် တဟါညါပစံးဘျုးဘၣ် သရၣ်မုၣ်အဲၣ်ကဖီ ဃုာ်ဒီး ဖံကလး ဒီးပသရၣ်မုၣ်လီရၣ် ဒီးဖိမုၣ် Victoria သးဝံၣ်စံးထီၣ်ပတြၢၤကစၢ်ယွၤ ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲးန့ၣ်လီၤ. ခဲမုၢ်ဆ့ၣ်ခီ ဒ်ဆၢကတီၢ် 4 နၣ်ရံၣ်န့ၣ် ပအိၣ်ဒီးတၢ်မၤလိကစၢ်အကလုၢ်ကထါ ဒီးပကွဲမုာ်ဘၣ်ပှၤကိးဂၤဒဲး လၢပကဟဲဒီးမၤလိသကိးကစၢ်အကလုၢ်ကထါ ဒီးအလီၢ်မ့ၢ်အိၣ်ဒီးမ့ၢ်ဘၣ်သံကွၢ်သံဒိး မ့ၢ်ဘၣ်ဟ့ၣ်ခီဟ့ၣ်နီၤစ့ၢ်ကီး မ့ၢ်စ့ၢ်ကီးတၢ်တခါ လၢပဝဲသ့ၣ်ပကွဲမုာ်ဘၣ်ပှၤကိးဂၤဒဲးန့ၣ်လီၤ. ပဝဲတၢ်ဘူၣ်တၢ်ဘါမ့ၢ်ဝံၤဒီး ကပိာ်ထွဲထီၣ်ခံလၢဖိသၣ်သ့ၣ်တဖၣ် လၢကကၠီၤဒၣ် cantata လၢအဝဲသ့ၣ်ကသးဝံၣ်ဝဲဒၣ်လၢမုၢ်ထူၣ်တၢ်ဘါ လီၤဆီဒၣ်တၢ်ဖိသၣ်မုၢ်နံၤ အဃိန့ၣ် ပသ့ၣ်နီၣ်ဘါထုကဖၣ်လီၤဆီဖိသၣ်သ့ၣ်တဖၣ်အဂီၢ်ဒီး တနွံညါအံၤသရၣ်မုၣ်ဖဲပလဲ အဝဲဒၣ်ကဟဲအိၣ်သကိးပှၤ အဃိပသ့ၣ်နီၣ်ဘါထုကဖၣ်စ့ၢ်ကီးလၢပသရၣ်မုၣ်အဂီၢ် ဒီးဒိၣ်ကတၢၢ်ဒ် ပစံးဘျုးက့ၤယွၤပှၤမုၣ်သ့ၣ်တဖၣ်လၢပာ်သူၣ်ပာ်သးလီၤ. အဃိမ့ၢ်သုပာ်သူၣ်ပာ်သး အခဲ ပဒီပြဲပှၤစှၤလီၤအဃိန့ၣ် ပဘၣ်မၤဝဲဒၣ်တမျိုး Monday န့ၣ် ပမၤဒၣ်ပၢ်သ့ၣ်တဖၣ်, တၢ်ပၢ်သ့ၣ်တဖၣ်န့ၣ် ပဝဲသ့ၣ်တဖၣ် ဘၣ်သးနုာ်အခွါယၤလၢဂီၤခီတယုၢ်, မုၢ်ခံနံၤ ခးတး သရၣ်သရၣ်မုၣ်သ့ၣ်တဖၣ် ကဟဲကိးနံၤဘၣ်ဒီးခးတးသရၣ်သရၣ်မုၣ်ကၠိဖိသရၣ်သရၣ်မုၣ်ကိးဂၤဒဲး မ့တမ့ၢ်တနီၤနီၤမးတဟဲတုၤလၢ ဒီပြဲစ့ၢ်ကီး, မုၢ်သၢနံၤ, မုၢ်သၢနံၤဒ်မ့ၢ်ဒၣ်ပိာ်မုၣ်ကရၢအလဲၣ်စ့ၢ်ကီး ပိာ်မုၣ်ကရၢခိၣ်နၢ်သ့ၣ်တဖၣ်, တနံၤညါအံၤ မုၢ်လွံၢ်နံၤ ခဲမုၢ်ဆ့ၣ်န့ၣ် ကမ့ၢ်တၢ်မၢဖိသ့ၣ်တဖၣ်, အဃိန့ၣ် ဒ် Daddy ဆိကမၤတထီၣ်ဘးဘၣ်, အဃိန့ၣ် ပကက ခဲမုၢ်ဆ့ၣ်န့ၣ် ပှၤလၢကသးအံၤန့ၣ် ပှၤတၢ်သူၣ်တၢ်ဆၢ ဒီပြဲ မ့ၢ်တၢ်မၢဖိသ့ၣ် မ့ၢ်မုၢ်ယဲၢ်နံၤ မ့ၢ်ဒၣ်တၢ်ကဟုကယာ်ကၠိဖိသ့ၣ်တဖၣ် အဝဲသ့ၣ်အခွါယဲၢ်တၢ်လီၤ. မုၢ်ဃုနံၤ သူၣ်စၢ်သးဘီၣ်သ့ၣ် မ့မ့ၢ်အိၣ်ဘှံးနံၤ လၢဒိးခရံာ်တၢ်အိၣ်ဖှိၣ်ဒီး ပကသုးကျဲၤအဂ့ၢ်ဒ်လဲၣ် ပဝဲသ့ၣ်တဖၣ် ပဘၣ်ရ့ဒီးကစၢ်ယွၤအါထီၣ်, ပဝဲသ့ၣ်တဖၣ် ပတဲလၢတၢ်စူၢ်တၢ်ဘျုးတစူၢ်နာ်က့ ပတၢ်နာ်က့တသ့လီၤဆီအဃိန့ၣ် ပသ့ၣ်နီၣ်ဘါထုကဖၣ် ဒီးပကမၤဂ့ၤထီၣ်သကိးပသး ရ့လိာ်ပသးဒီးကစၢ်ယွၤ, ဒီးအဒိၣ်ကတၢၢ် ပဝဲလၢတၢ်ညါအံၤ စံးဘျုးက့ၤအီၤလၢဟံးန့ၢ်မူဒါဒီးဆှၢပှၤလၢကစၢ်အကလုၢ်ကထါကိးဒံနီၢ်ဂၤဒဲးဒီး ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီး line ဖီခိၣ် ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢ Zoom meeting, Facebook Live Stream, YouTube ကိးဂၤဒဲးစ့ၢ်ကီး စံးဘျုးဘၣ်ဝဲသ့ၣ်ဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်မ့ၢ် တၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးကကတၢ်ထုကဖၣ်လၢပှဲၤဒုး ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်ဖီထိၣ်ကံၢ်န့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ဒိၣ်နီၢ်မးလီၤ. ဒ်သိးပဃ့တ့ၢ်အီၤအသိးဒီး ပတၢ်ဘူၣ်တၢ်ဘါလဲၤသးဂ့ၤဘၣ်. ပစံးဘျုးဘၣ်ကစၢ်ယွၤဒီး ပစံးဘျုးဘၣ်စ့ၢ်ကီး ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ပသရၣ်မုၣ်လၢကဆှၢပှၤလၢတၢ်ထုကဖၣ်လၢပှဲၤမ့ၢ်ဂ့ၤဒီး ပဖိမုၣ်လၢမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ပစံးဘျုးဘၣ်သုကိးဒံကိးနီၢ်ဂၤဒဲး, ဒ်သိးပစံးဘျုးဘၣ်စ့ၢ်ကီးပူၤဒ့မုၣ်သ့ၣ်တဖၣ် လၢဖီၣ်န့ၢ်ပှၤဆၢမ့ၢ်ဂ့ၤ ဒိးန့ၢ်ပှၤတၢ်ဂီၤမ့ၢ်ဂ့ၤဒီး ဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်အီၤ ဒီးပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး လၢဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်ကိးပူၤဒဲး, ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒီးပစံးဘျုးဆိဘၣ်စ့ၢ်ကီး သရၣ်ဒိၣ် လၢကကကဆိၣ်ဂ့ၤပျၢ်န့ၢ်တၢ်န့ၣ်လီၤ. ဒီးပကသးဝံၣ်တၢ်ထုကဖၣ်ဆၢကတီၢ်တဆၢမ့ၢ်ဝံၤဒီး ပသရၣ်မုၣ်ဖီထိၣ်ကံၢ်ကဆှၢပှၤလၢတၢ်ထုကဖၣ် မ့ၢ်ဒီးပကဆီၣ်ထွဲလၢဒိကနၣ်စၢ်ဧၢ, ဒီးပသရၣ်ဒိၣ်ကဆိၣ်ဂ့ၤပျၢ်န့ၣ်လီၤ. ဘါထုကဖၣ် လၢပှဲၤဒီးတၢ်အဲၣ်တၢ်ဒိၣ်တၢ်ထီကတၢၢ် ပၢ်ယွၤအိၣ်လၢမူခိၣ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်က့ၤ နဘျုးနဖှိၣ်ဒိၣ်မးန့ၣ်လီၤ. ပမ့ၢ်ကွၢ်ကဒါက့ၤ 2025 တၢ်လဲၤခီဖျိ ပလဲၤခီဖျိဘၣ်အီၤတလါဘၣ်တလါ, ဒီးပူၤဖျဲးဒီးက့ၤအမ့ၢ်တၢ်ကီတၢ်ခဲတၢ်တြီမၤတံာ်တာ်, ဒီးတုၤလီၤလၢဃုလါတလါအပူၤအံၤ ပသ့ၣ်ညါလၢကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ, ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ် အဘူးကတၢၢ်တနံၤအံၤလီၤ. လၢအဂီၢ်တုၤလီၤလၢမုၢ်ခုၣ်လီၤအကတီၢ်အံၤဒၣ်လဲာ်န့ၣ် ကစၢ်စုစီဆှံစိာ်ခီဖျိပဝဲသ့ၣ်တဖၣ် ပလဲၤခီဖျိဘၣ်အီၤ ဂ့ၤဂ့ၤဘၣ်ဘၣ် ပူၤဖျဲးဒီးက့ၤအမ့ၢ်တၢ်ကီတၢ်ခဲတၢ်တြီမၤတံာ်တာ် ပှၤတီတလိၤအတၢ်ကူၣ်ထီၣ်ဖးလီၤ တၢ်ပာ်ဒ့ၣ်ပာ်ကမၣ်, ဒီးန့ၢ်ပှၤတၢ်ခွဲးတၢ်ယာ်တၢ်ဆၢကတီၢ် လၢပကရ့လိာ်မုာ်လိာ်ဘၣ်ဒံးပသးဒီးနၤလၢကစၢ်အဂီၢ်ပူၤဒ်သိးအံၤအဃိန့ၣ် လၢကတီၢ်ဒီးနၣ်ရံၣ်ခဲအံၤ ပတစံးက့ၤနၤလၢတၢ်ဘျုးဘၣ်ဒီးပအိၣ်ပဝဲတသ့ဘၣ်. မ်ကစၢ်အမံၤကဘၣ်တၢ်ပာ်စီဆှံအီၤ, ဒီးဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤဝံၤဒီး ပအိၣ်ဒီးပတၢ်မုၢ်လၢ်ကဒီးတၢ်လၢနၤ လၢပကမူဒီးလဲၤတၢ်ဆူညါအဂီၢ်လီၤ. တၢ်အဆိကစၢ်ကပျၢ်ကွံာ်န့ၢ်ဘၣ်ယနီၢ်ကစၢ်ဒၣ်ယဲအံၤ တၢ်ဂံၢ်စၢ်ဘါစၢ်, တၢ်တလၢတပှဲၤဒီးတၢ်သရူးကမၣ် တၢ်လၢအတြီဘၣ်ကစၢ်အတၢ်ဆိၣ်ဂ့ၤအကျဲ, ပဝဲယွၤပှၤဂီၢ်မုၢ်ပှၤစီဆှံလၢပဟဲဒီးပာ်ဖှိၣ်ထီၣ်ပသးလၢကစၢ်အတၢ်လုၢ်စီဆှံအပူၤလၢကတီၢ်နၣ်ရံၣ်ခဲအံၤ, ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢပမၤကမၣ်ဘၣ်နၤခဲလၢာ်, ဒီးဒိကနၣ်ပတၢ်ဃ့ထီၣ်ကိးထီၣ်တၢ်လၢနၤလၢကတီၢ်ဒီးနၣ်ရံၣ်ခဲအံၤတက့ၢ်. ပသ့ၣ်ညါလၢနအဲၣ်ပှၤနဆိၣ်ဂ့ၤပှၤလီၤ. ပမ့ၢ်အိၣ်မူဂံၢ်စၢ်ဘါစၢ်တလၢတပှဲၤလၢနခီၣ်ထံးမဲာ်ညါသနာ်က့န့ၣ်, နအဲၣ်ပှၤလၢတၢ်အဲၣ်ထူယိာ် နမိၢ်ပှၤလၢတၢ်ဘျုးတၢ်ဖှိၣ်န့ၣ်လီၤ. လီၤလီၤဆီဆီဒၣ်တၢ်လၢ တနံၤအံၤဒ်မ့ၢ်တ့ၢ်နွံဖးဖီတၢ်ဘူၣ်ထီၣ်ဘါထီၣ်နၤအသိး နအဲၣ်ပှၤ နဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်, ဒီးပဟဲဒီးပာ်ဖှိၣ်ထီၣ်လိာ်သကိးပသးလၢကစၢ်အခီၣ်ထံးမဲာ်ညါ, ဒီးပနၢ်ဟူစ့ၢ်ကီးကစၢ်အကလုၢ်ကထါလၢအသီၣ်ထီၣ် လၢအဒုးနၢ်ဟူပဝဲသ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိ တၢ်ကွၢ်ဆၢၣ်မဲာ် အိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်စီဆှံယွၤဧၢ, ကစၢ်အကလုၢ်ကထါလၢပနၢ်ဟူဘၣ်အံၤန့ၣ် ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပကမူဒီးလဲၤတၢ်ဆူညါ, လၢပကသ့စိာ်မူစိာ်ဂဲၤမၤလိအါထီၣ်လၢပသးသမူတၢ်လဲၤဆူညါအပူၤကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပမ့ၢ်ဒၣ်ဟီၣ်ခိၣ်လီၤ, ပတမ့ၢ်ပှၤအဂ့ၤဘၣ်, ပတလၢတပှဲၤစ့ၢ်ကီးဘၣ်. ထီဘိန့ၣ်ပမ့ၢ်ဒၣ်ဖိလၢမူဒီးမၤကမၣ်ဘၣ်နၤန့ၣ်လီၤ. ဒီးလၢမုၢ်ဟါနၣ်ရံၣ်အံၤ ကစၢ်အကလုၢ်ကထါကတိၤတၢ်ဒီးပှၤ ခီဖျိလၢပတၢ်အိၣ်မူ ပသုတဒုးလီၤတသရံးကွံာ်အီၤ, ဒီးပသုတအိၣ်ဒီးတၢ်ပာ်ထီၣ်ထီသး, တၢ်သူၣ်က့သးကါ, ပကမ့တမ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဝံသးစူၤတၢ်ဆီၣ်လီၤသးဒ်ကစၢ်ခရံာ်အိၣ်မူပျးတ့ၢ်လံပှၤ, ဒီးကဲတ့ၢ်လံဒိဂ့ၤတဲာ်ဘၣ်လၢပဝဲသ့ၣ်တဖၣ်အဂီၢ်အသိးန့ၣ်, မုၢ်နံၤတၢ်အိၣ်မူတၢ်လဲၤခီဖျိဆူညါ ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢမူဒီးလဲၤတၢ်, ဒီးကွၢ်လိကစၢ်ခရံာ် ဒီးလဲၤတၢ်ဒ်တၢ်ဘၣ်ကစၢ်အသးအသိးကသ့န့ၣ် ပလိၣ်စ့ၢ်ကီးနတၢ်မၤစၢၤန့ၣ်လီၤ. တဘျီဃီပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးပထံပကီၢ်တဘ့ၣ်ညါအံၤန့ၣ်လီၤ. ခီဖျိလၢထံကီၢ်တၢ်ဆီၣ်သနံး, ဒီးတၢ်အလွဲၢ်ဟဲထီၣ်ဝဲအကလုာ်ကလုာ်လီၤ. လၢမုၢ်ဆါတနံၤညါအံၤန့ၣ် ခီဖျိလၢထံကီၢ်တၢ်ဟူးတၢ်ဂဲၤတၢ်ဒုးတၢ်ယၤအဃိန့ၣ် ပထံၣ်ဘၣ်စ့ၢ်ကီး, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပဒီပုၢ်ဒီဝဲၢ် လၢကိၢ်ကိၢ်သွဲသွဲလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, ဒီးဘၣ်ဃ့ၢ်မှံဟးဖျိး, ဒီးဘၣ်ဃ့ၢ်ဆူတနီၤလၢခုၣ်နၢ်သံၣ်ပူၤ, တနီၤဆူဒူသဝီတၢ်အိၣ်တၢ်ဆိး, တနီၤဆူခူပူၤဝ့ၢ်ပူၤ, ပထံၣ်ဘၣ်လၢအဝဲသ့ၣ်တဖၣ်စ့ၢ်ကီးဘၣ်ဟဲဒီး ဟဲအိၣ်ကဒုစ့ၢ်ကီးဝဲဒၣ်န့ၣ်လီၤ. ပဃ့လံကစၢ်ကဆိၣ်ဂ့ၤက့ၤကစၢ်ဖိမုၣ်ဖိခွါသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်သိးအံၤအပူၤန့ၣ်, ကစၢ်ကဲထီၣ်စ့ၢ်ကီးတံၤသကိးနီၢ်နီၢ်တၢ်မၤစၢၤလီၤဆီဒၣ်တၢ်လၢအဝဲသ့ၣ်တဖၣ်အဂီၢ်, ဒီးကစၢ်ကလုၢ်အီၣ်လုၢ်အီအဝဲသ့ၣ်တဖၣ်, ကစၢ်ကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိတဘျီဃီလၢသူၣ်လၢသး, ကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢသ့ၣ်ညါနၤလၢအကျဲခဲလၢာ်အပူၤ, ခီဖျိလၢတၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်သိးအံၤဒီး အသးသုတဟးဂီၤကွံာ်လၢတၢ်အဲၣ်နၤပျံၤနၤတဂ့ၤ. မ့မ့ၢ်တခီကပလၢၢ်ဘၣ်အါထီၣ်ကစၢ်အဘျုးဒီးအတၢ်အဲၣ်, မူဒီးစံးဘျုးမၤလၤကပီၤနၤလၢသးသမူတၢ်လဲၤဆူညါအပူၤကသ့န့ၣ်, ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ် လၢပဝ့ၢ်တီအူတဘ့ၣ်ညါအံၤအပူၤစ့ၢ်ကီးန့ၣ်, မ့ၢ်ပှၤလၢအအဲၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤတကးဒံးဘၣ် မ့ၢ်ပှၤအဲၣ်တူၢ်တံၢ်တူၢ်တမှံၤ, မ့ၢ်ပှၤလၢအအဲၣ်ပှၤလၢအဃၢၤလီၤ. ပထံၣ်ဘၣ်လၢမိၢ်ခရံာ်တၢ်အိၣ်ဖှိၣ်ကိးဖုဒဲး, ခီဖျိလၢပှၤဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးဟဲအိၣ်ကဒုဒီးတူၢ်လိာ်မုာ်ဘၣ်ဝဲကိးဖုဒဲးန့ၣ်, ပသ့ၣ်ညါလီၤ. မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ အဲၣ်တ့ၢ်လံနၤ, ဒီးဟ့ၣ်လီၤတ့ၢ်လံအသးကျဲးစၢးဝဲအဂ့ၢ်, ဒီးအဂ့ၤကတၢၢ်အသိးန့ၣ်, ကစၢ်ကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးအဝဲသ့ၣ်တဖၣ်, လၢတၢ်အိၣ်မူဒုးမၤတ့ၢ်လံဝဲကျဲးစၢးတ့ၢ်လံဝဲအဂ့ၢ်, ဒီးအဂ့ၤကတၢၢ်အသိးန့ၣ်, သးသမူမုၢ်နံၤလၢကဘၣ်လဲၤခီဖျိဝဲဆူညါ, ကစၢ်ကဆိၣ်ဂ့ၤဒံးအဝဲသ့ၣ်တဖၣ်, စုထံၣ်န့ၢ်ဖံးမၤတၢ်ဖံးတၢ်မၤခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးလၢနၤ, ကဟဲစိာ်ထီၣ်စ့ၢ်ကီးတၢ်အီၣ်ကုၢ်အီပှဲၤ တၢ်ဘၣ်ဆိၣ်ဂ့ၤ ခီဖျိလၢနၤကသ့န့ၢ်ဖျိးစ့ၢ်ကီးနတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပၢ်စီဆှံယွၤ ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါလီၤ. ပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်ဝဲဒၣ်အါမး, လၢဟံၣ်လၢဃီမ့ၢ်ဂ့ၤ, လၢတၢ်ဆါဟံၣ်ဆါဒၢး, လၢဒူသဝီတၢ်လီၢ်အါပူၤအါတီၤန့ၣ် ပထံၣ်ဘၣ်လၢပှၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. ပနၢ်ဟူဘၣ်ဆၣ်ဒီးပမၤစၢၤလိာ်ပသးတသ့ဘၣ်. ထဲတမံၤပကွၢ်တၢ်ဆူကစၢ်သးဘီအအိၣ်န့ၣ်လီၤ. ကသံၣ်ကသီလၢအိၣ်ကတဲာ်ကတီၤသးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်, မ့ၢ်ဘၣ်တၢ်ဒုးကဲထီၣ်လၢပှၤကညီသနာ်က့န့ၣ် ကစၢ်ကမၤတၢ်လီၤလး, ဒီးလၢနဖိခွါယ့ၣ်ၡူးခရံာ်အမံၤန့ၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်ဟံးန့ၢ်အီၤဝဲဒီးကဘူၣ်က့ၤဘျါက့ၤဝဲကသ့န့ၣ်, ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ကသံၣ်သရၣ်လၢဘၣ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ကဟ့ၣ်စ့ၢ်ကီးတၢ်ကူၣ်သ့တၢ်သ့ၣ်ညါလၢဟဲခီဖျိအသးဆူနအိၣ်, ကအိၣ်ဒီးတၢ်ဝံသးစူၤတၢ်ဆီၣ်လီၤသးလၢတၢ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါအပူၤကသ့န့ၣ်, ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, လၢအကျါန့ၣ် ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပဖိမုၣ်လၢအမ့ၢ်မးလါပၢ်ဖိမုၣ်လီၤ. ကစၢ်ကဆိၣ်ဂ့ၤအီၤလၢတၢ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢတၢ်ကွဲးတၢ်ကါအံၤ, ကစၢ်ဘျုးတၢ်ဆိၣ်ဂ့ၤ, ကစၢ်ကဟ့ၣ်က့ၤစ့ၢ်ကီးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အံၤန့ၣ်, ကသံၣ်သရၣ်လၢကူစါယါဘျါအီၤ, ကသံၣ်ကသီလၢကတဲာ်ကတီၤသးလၢအဂီၢ်ခဲလၢာ်ဟံးန့ၢ်အီၤဝဲ ကဘၣ်လိာ်ဖိးဒ့က့ၤဒီးသွံၣ်ထံကလံၤသီၣ်ဂီၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤဝဲကသ့န့ၣ်, ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပဖိပလံၤပှၤလၢဘၣ်လဲၤဃုဖံးအီၣ်မၤအီၣ်လၢပထံလီၢ်ကီၢ်ပူၤမ့ၢ်ဂ့ၤ, ပှၤထံပှၤကီၢ်မ့ၢ်ဂ့ၤန့ၣ် အိၣ်ဝဲဒၣ်အါမးန့ၣ်လီၤ. ခီဖျိလၢထံကီၢ်တၢ်ဟူးတၢ်ဂဲၤ ဒီးပဖိပလံၤသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲ, ဘၣ်အါထီၣ်ဒီးဃုဖံးအီၣ်မၤအီၣ်လၢပှၤထံပှၤကီၢ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်လၢတၢ်ဖံးတၢ်မၤအပူၤ, ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့, တကးဒံးဘၣ်လၢတၢ်ဖံးတၢ်မၤအပူၤ ကပူၤဖျဲးစ့ၢ်ကီးဒီးမုၣ်ကီၤလံၢ်တၢ်လ့တၢ်ပစီ, တၢ်လၢကဒုးတ့ၢ်အီၤအဝဲသ့ၣ်တဖၣ်ဆူတၢ်ဟးဂူာ်ဟးဂီၤန့ၣ် ကစၢ်ကသုးစီၤစုကွံာ်န့ၢ်အဝဲသ့ၣ်တဖၣ်, ဒီးထီဘိန့ၣ် ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဘူးဒီးနၤ သန့ၤသးလၢနၤ, ပာ်ဒိၣ်နၤလၢတၢ်ဖံးတၢ်မၤအပူၤ, ဒီးလၢတၢ်ဖံးတၢ်မၤအပူၤ တၢ်ဘၣ်ထွဲဒီးတံၤဖိသကိးဖိမ့ၢ်ဂ့ၤ, တၢ်ဘၣ်ထွဲဒီးခိၣ်နၢ်မ့ၢ်ဂ့ၤန့ၣ် ကမ့ၢ်တၢ်ဘၣ်ထွဲလၢအမုာ်ဝဲခုၣ်ဝဲ, ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်ခဲလၢာ်ကသ့န့ၣ်, ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံးပှၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်သ့ၣ်တဖၣ်န့ၣ်လီၤ. ဒ်သိးဒီးခရံာ်ဘီမုၢ်ကဝါဟီၣ်ခိၣ်အဝဲသ့ၣ်တဖၣ်ဘၣ်ဂဲၤလိာ်ကျဲးစၢးဝဲ လၢတၢ်ဖံးတၢ်မၤအပူၤ ကအိၣ်စ့ၢ်ကီးဒီးတၢ်ကီတၢ်ခဲစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ်, ကမ့ၢ်ကစၢ်ဖိမုၣ်ဖိခွါလၢပာ်စီဆှံထီၣ်အသးတီနံၤ, ဒီးဟ့ၣ်လီၤသး, ဒီးကလဲၤတၢ်ဒီးနၤလၢတၢ်ဖံးတၢ်မၤအပူၤ, ဒီးကစၢ်ကဒုးမူထီၣ်ဂဲၤထီၣ်စ့ၢ်ကီးအတၢ်ဖံးတၢ်မၤကသ့ဝဲအဂီၢ်, ဒီးကစၢ်ဘီမုၢ်ကဝါက့ၤဟီၣ်ခိၣ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်လၢ ပဆီၣ်ထံသီအံၤန့ၣ်လီၤ. မ့ၢ်ပှၤလၢအအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဂဲၤလိာ်ကျဲးစၢးတ့ၢ်လံဝဲ, ဒီးဟ့ၣ်လီၤတ့ၢ်လံဝဲအသးမၤသပှၢ်ပှၢ် လၢတၢ်ဖံးတၢ်မၤအပူၤ, မ့ၢ်ပှၤသ့ၣ်တဖၣ်လၢမၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး လၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ကစၢ်ကဆိၣ်ဂ့ၤက့ၤ ပမိၢ်ခရံာ်တၢ်အိၣ်ဖှိၣ်ဝဲၤကျိၤကိးကျိၤဒဲးလၢတၢ်ဖံးသကိးမၤသကိးအပူၤ, ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးလၢဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်, ခိၣ်နၢ်လၢဂဲၤလိာ်ကျဲးစၢးတ့ၢ်လံသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်, ကစၢ်ကဒုးကူၣ်သ့ဖးဘၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ဖံးတၢ်မၤအပူၤကသ့န့ၣ် ပလိၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးလီၤလီၤဆီဆီဒၣ်တၢ် ပသရၣ်ဒိၣ်ဒီးအဟံၣ်ဖိဃီဖိဒူၣ်ဖိထၢဖိလီၤ. ဒ်နနာ်န့ၢ်တ့ၢ်လံအီၤ ဒီးနဃုထၢထီၣ်တ့ၢ်လံအဝဲသ့ၣ်တဖၣ် လၢကမၤနတၢ်သးခုကစီၣ်တၢ်ဖံးတၢ်မၤအသိးန့ၣ် ကျဲးစၢးဂဲၤလိာ်ဝဲ, ဒီးကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ်, ကစၢ်ကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤ ကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့ဝဲကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးအိၣ်ဒီးဖိမုၣ်ဖိခွါလၢကစၢ်ဟ့ၣ်န့ၢ်သါအီၤ မ့ၢ်ဒၣ်ဖိသၣ်လီၤ. နၢ်ပၢၢ်တၢ်ဒ်ဖိသၣ်အသိးန့ၣ်လီၤ. ဒ်နီၢ်ခိဖိဒိၣ်ထီၣ်ဝဲအသိးန့ၣ် လၢသူၣ်လၢသးကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤ တၢ်သူၣ်စၢ်သးဆး, ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤ, ကစၢ်ကဆိၣ်ဂ့ၤဆိၣ်ဝါက့ၤစ့ၢ်ကီးဖိခံဂၤအံၤ, မုၢ်ကအိၣ်ဝဲတနံၤ ကကဲထီၣ်စ့ၢ်ကီးမိၢ်ပၢ်စုဒုၣ်စုတီၤတၢ်အိၣ်ဖှိၣ်ဒူသဝီ အဒိၣ်အအါလၢကစၢ်သးဘိအလၤကပီၤကအိၣ်ဖျါထီၣ်အဂီၢ် ကကဲထီၣ်စ့ၢ်ကီးစုဒုၣ်စုတီၤကသ့ဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီး တၢ်ဒုၣ်တၢ်အီၣ်တၢ်အီလၢမုၢ်ယဲၢ်နံၤ အဝဲသ့ၣ်တဖၣ် ထီဘိဂဲၤလိာ်ကျဲးစၢးတ့ၢ်လံဝဲ မၤတ့ၢ်လံဝဲအဂ့ၤကတၢၢ်အသိးန့ၣ်, ဒ်အဝဲသ့ၣ်တဖၣ်ပာ်လီၤဝဲအသးအသိးန့ၣ် တၢ်ခဲလၢာ်ကစၢ်ကစုစီဆှံကစိာ်ခီဖျိဝဲသ့ၣ်တဖၣ် လၢတၢ်တိာ်တၢ်မုၢ်လၢ်ကလၢထီၣ်ပှဲၤထီၣ်ဝဲ, ဒီးတၢ်ခဲလၢာ်ကပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ် ဒီးဒ်အိၣ်ဒီးတၢ်မုၢ်လၢ်အသိးန့ၣ် ကတုၤလၢတၢ်မုၢ်လၢ်အဖီတၢၣ်ကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်ကဆိၣ်ဂ့ၤ အံးက့ၤကွၢ်က့ၤပၢဆှၢစ့ၢ်ကီးပမိၢ်ခရံာ်တၢ်အိၣ်ဖှိၣ် တၢ်ရဲၣ်တၢ်ကျဲၤတဘျီညါအံၤ လၢဂီၤတုၤလၢဟါ ကွံာ်ဝဲဒၣ်ဂ့ၤဂ့ၤဘၣ်ဘၣ်လၢယွၤအလၤကပီၤကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးတနွံအံၤဒ်မ့ၢ်တ့ၢ်ဖိသၣ်မုၢ်နံၤအသိးန့ၣ် ပဆၢဂ့ၤဆၢဝါဘၣ်ပဖိပလံၤ ဖိသၣ်သ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်လီၤ. ကစၢ်ခ့အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး ကမ့ၢ်ဖိလုၢ်ဒိၣ်ပှ့ၤဒိၣ် လၢဒိၣ်ထီၣ်လီၤအဲၣ်လီၤကွံဃံလၤလၢယွၤဒီးပှၤကညီအမဲာ်ညါ ဒ်နီၢ်ခိဖိဒိၣ်ထီၣ်အသိးလၢသူၣ်လၢသးကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤတၢ်သူၣ်စၢ်သးဆးကသ့န့ၣ် ပလိၣ်စ့ၢ်ကီးနတၢ်မၤစၢၤလီၤ. ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ် လၢကချုးန့ၢ်ဖိသၣ်မုၢ်နံၤအသိးဒ်သိးအံၤအသိးန့ၣ် နံၣ်လါလၢကဟဲဆူညါကချုးန့ၢ်ကဒီးဝဲအဝီတဖၣ်အဝီန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီးပဖိပလံၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. လၢပမိၢ်ခရံာ်တၢ်အိၣ်ဖှိၣ်အပူၤ ပအိၣ်စ့ၢ်ကီးဒီးသူၣ်က့သးပှၢ်လၢမုၢ်တြံၤပှၢ်တီၤကတီၢ်လဲၤတတုၤက့ၤတတုၤအိၣ်လၢလီၢ်မံခိၣ်တနီၤဒၣ်လဲာ် ကုကစွါကအိၣ်ဝဲလီၤ. ပဃ့လၢကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ဒ်သးနံၣ်အလါအသိး ကစၢ်မဲာ်ကလဲၤတၢ်ဒီးအဝဲသ့ၣ်တဖၣ် ကစၢ်က့ၤက့ၤကွၢ်က့ၤအီၤ, ကစၢ်ခ့စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်ကြၢးကၢကီၢ်ဒီးအဝဲသ့ၣ်တဖၣ် လၢတၢ်အိၣ်မူတၢ်လဲၤခီဖျိလၢသးသမူမုၢ်နံၤဆူညါကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပမိၢ်ခရံာ်ဖိဟ့ၣ်ဒူၣ်ဃီထၢကိးဒူၣ်ဒဲး, ကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအဲၣ်နၤပျံၤနၤ, သန့ၤသးလၢနၤ ပာ်ဒိၣ်မၤလၤကပီၤနၤလၢတၢ်အိၣ်မူတၢ်လဲၤခီဖျိဆူညါကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပမိၢ်ခရံာ်တၢ်အိၣ်ဖှိၣ်ဒီးတၢ်မၢလီၤသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤပတၢ်မၢလီၤ ပတၢ်မၢဖိ ပှၤလၢမၤသကိးတၢ်ကိးဒ်နီၢ်ဂၤဒဲး ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့, ဒီးတကးဒံးဘၣ်လၢတၢ်ဖံးတၢ်မၤတၢ်ဘၣ်ထွဲလိာ်တုၤအိၣ်လိာ်သး ကမ့ၢ်တၢ်ဘၣ်ထွဲလၢအမုာ်ဝဲခုၣ်ဝဲ လၢကစၢ်ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ် ပသ့ၣ်နီၣ်ထီၣ်ဘၣ်စ့ၢ်ကီးပဖိပလံၤလၢလဲၤဒီးဟ့ၣ်လီၤအသးသ့ၣ်တဖၣ်လီၤ. ကအိၣ်ဒီးတၢ်ကီတၢ်ခဲစ့ၢ်ကီးန့ၣ်လီၤ. ဘၣ်ဆၣ်ဒီးပဝဲသ့ၣ်တဖၣ် ပမၤစၢၤလိာ်ပသးတသ့ဘၣ် ပှၤလၢအမၤစၢၤပှၤသ့န့ၣ်မ့ၢ်ဒၣ်ကစၢ်သးဘိလီၤ. ကစၢ်က့ၤလီၤကွၢ်လီၤက့ၤစ့ၢ်ကီးပဖိပလံၤကိးဂၤဒဲး လၢမၤတၢ်လၢပတၢ်မၢလီၤသ့ၣ်တဖၣ် ကအိၣ်ဆူၣ်အိၣ်ချ့အိၣ်ဂံၢ်ဘါလၢနီၢ်ခိလၢသူၣ်လၢသး, ကမ့ၢ်ကစၢ်ဖိမုၣ်ဖိခွါလၢအဲၣ်နၤပျံၤနၤ သန့ၤသးလၢနၤ ပာ်ဒိၣ်မၤလၤကပီၤနၤလၢတၢ်အိၣ်မူတၢ်လဲၤခီဖျိအပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပဝဲသ့ၣ်တဖၣ်လၢလုၢ်အီၣ်နီၢ်ခိသးသမူ လၢတၢ်ဖံးအီၣ်မၤအီၣ် လၢတၢ်ထူစံာ်လီၤပှဲၤမ့ၢ်ဂ့ၤ လၢဆီၣ်ကရၢၢ်မ့ၢ်ဂ့ၤန့ၣ် တၢ်ဆၢကတီၢ်တုၤဃီၤဝဲဒၣ်လၢပကဘၣ်နုာ်လီၤဆူတၢ်ဖံးတၢ်မၤအပူၤလံ. ပဃ့လၢကစၢ်အမဲာ်ကလဲၤတၢ်ဒီးပဝဲသ့ၣ်တဖၣ်ကိးဒ်နီၢ်ဂၤဒဲး လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီ တၢ်လီၤပျံၤလီၤဖုး ပှၤတီတလိၤအတၢ်ကိၢ်ထီၣ်ဖးလီၤတၢ်ဖံးတၢ်မၤ လၢတၢ်ဖံးတၢ်မၤလၢတၢ်စူၤဒီကတီၢ်ညါ ကပူၤဖျဲးစ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီ ကလုာ်ကလုာ်ညိကသ့န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, နမ့ၢ်ကစၢ်လၢအိၣ်လၢလီၤဆီၣ်ထီထံၣ်သ့ၣ်ညါ ပဝဲသ့ၣ်တဖၣ် ပတၢ်လိၣ်ပတၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်န့ၣ်လီၤ. အိၣ်သဒၢလၢကစၢ်အခီၣ်ထံးမဲာ်ညါတသ့ဘၣ်. ကစၢ်ထံၣ်သ့ၣ်ညါပတၢ်လိၣ်သ့ၣ်တဖၣ်န့ၣ်လီၤ. ကစၢ်ကမၤလၢပှဲၤန့ၢ်ဘၣ်စ့ၢ်ကီး ပဝဲသ့ၣ်တဖၣ်ပတၢ်လိၣ်ဘၣ်, ဒီးလၢကတီၢ်ဒီးနၣ်ရံၣ်ခဲအံၤလၢပတၢ်ဟဲပာ်ဖှိၣ်ထီၣ်ပသးအပူၤ ဒီးပတၢ်မိၣ်န့ၢ်သးလီ ပတၢ်လိၣ်ဘၣ်ကအိၣ်စ့ၢ်ကီးတဂၤတမံၤတဂၤတမံၤလီၤ. အိၣ်သဒၢလၢကစၢ်ခီၣ်ထံးမဲာ်ညါတသ့ဘၣ်. ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ကစၢ်ကမၤလၢပှဲၤန့ၢ်ဘၣ်စ့ၢ်ကီး ပဝဲကိးဒ်နီၢ်ဂၤဒဲးန့ၣ်တက့ၢ်. ပဃ့တၢ်လၢနၤအံၤန့ၣ် ပဃ့ဒ်တၢ်ဘၣ်ပသးလီၤ. ဘၣ်ဆၣ်ဒီးကစၢ်အိၣ်လၢလီၤဆီၣ်ထီ ကစၢ်ထံၣ်သ့ၣ်ညါလီၤ. ကစၢ်ကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢပှဲၤ, ဒီးကစၢ်ကဆိၣ်ဂ့ၤက့ၤပဝဲကိးဂၤဒဲးဒ်တၢ်ဘၣ်ကစၢ်အသးဒၣ်ဝဲ, ဒီးပဆၢကတီၢ်ဒီးပနၣ်ရံၣ်လၢအိၣ်လၢတဲာ်ပဒိးအးလီၤက့ၤပသးလၢကစၢ်အစုပူၤလီၤ. ပၢပၢဆိၣ်ဂ့ၤက့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်ကစၢ်အမံၤပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ဒိးတၢ်သးကညီၤကစၢ်ပၢ်အိၣ်လၢမူခိၣ်ဧၢ, ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤ ဒီးဒိးပၢဒိးဆှၢပသးလၢအကလုၢ်ကထါ, ဘါထုကဖၣ်သကိးလၢကစၢ်အမံၤလၢကစၢ်ကဆီတလဲတၢ်, မၤတၢ်လီၤလးမၤဘျါက့ၤတၢ်အဒိၣ်ကတၢၢ် ဘိၣ်ဘံကလၢၤဘၢပဝဲသ့ၣ်တဖၣ် လၢကစၢ်အဘျုးဖှိၣ်ထူးတီၤ, ယွၤကဆိၣ်ဂ့ၤဘၣ်ထါညါအံၤ ကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤ, ဃုာ်ဒီးပှၤလၢအမၤသကိးတၢ်, ယွၤပှၤမုၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဖိမုၣ်လၢဘၣ်ကွဲးဘၣ်ကၤအသးတဂၤအလိၤ ဃုာ်ဒီးပှၤဘၣ်ဆူးဘၣ်ဆါအဂၤဒီး ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ ဒီးတၢ်ဒုးတၢ်ယၤကိးဒံနီၢ်ဂၤဒဲးအလိၤ, ဒီးအဒိၣ်ကတၢၢ် ယွၤပှၤဂီၢ်မုၢ်လၢတနံၤအံၤ အိၣ်လၢတၢ်ထုကဖၣ်တဲာ်နံၤကိးဒံနီၢ်ဂၤဒဲးအလိၤ, ယွၤတၢ်အံးထွဲကွၢ်ထွဲကပၢဆှၢဆိၣ်ဂ့ၤဘၣ်ကစၢ်ပှၤဂီၢ်မုၢ်လၢအိၣ်လၢကစၢ်မဲာ်ညါ, တၢ်အိၣ်မူလၢပၢၤဒံးထံကလ့ၢ်ဒံး မဲာ်သိးမၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မး.